စံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. ကစၢ်ယွၤကတဲာ်ကတီၤန့ၢ်ကဒီးပှၤတၢ်ဆၢကတီၢ်အသီကဒီးတကတီၢ်, စးလၢဂီၤထၢၣ်သၢတၢ်ဘါတကတီၢ်ဘၣ်တကတီၢ်, လဲၤသးဂ့ၤဂ့ၤဘၣ်ဘၣ် ဒီးတကတီၢ်ညါအံၤ စ့ၢ်ကီးကစၢ်ယွၤကတဲာ်ကတီၤန့ၢ်ကဒီးပှၤ, အဃိန့ၣ်ဒီး စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးမုၢ်တဂီၤညါအံၤ ပစံးဘျုးဘၣ်စ့ၢ်ကီးဒ်ပှၤလၢကမၤသကိးတၢ် လၢပတၢ်ဘူၣ်တၢ်ဘါတကတီၢ်ညါအံၤတဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, အဒိကတၢၢ် ယွၤအပှၤဂီၢ်မုၢ် လၢဘူၣ်သကိးဘါသကိးယွၤလၢ ယွၤတၢ်လုၢ်လီၢ်စီဆှံအပူၤမ့ၢ်ဂ့ၤ, ဘူၣ်သကိးဘါသကိးယွၤလၢကလံၤကျါတဂၤဒီးကိးဒံနီၢ်ဂၤဒဲးလၢဆၢကတီၢ်ဒီးနၣ်ရံၣ်ခဲအံၤ စံးဘျုးဆိဘၣ်က့ၤယွၤအပှၤဂီၢ်မုၢ်သ့ၣ်တဖၣ် ပထံၣ်လိာ်ပသးလၢကစၢ်ယွၤအဂၢၢ်ပူၤဒ်အံၤ, မ့ၢ်တၢ်သးခုဖးဒိၣ်လၢကစၢ်ယွၤဟ့ၣ်ပှၤအဃိန့ၣ်ဒီး ပသးခုဒိၣ်မးလၢဂီၤဒီးဆၢကတီၢ်နၣ်ရံၣ်ခဲအံၤ လၢတၢ်ဘူၣ်တၢ်ဘါတကတီၢ်ညါအံၤ အပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး ဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. ခဲအံၤန့ၣ်ဒီး လၢအဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ် ပဖိမုၣ်ဖိခွါ ဆၢထွဲသီသ့ၣ်တဖၣ် တၢ်ဒ့ဆှၢနုာ်န့ၣ်လီၤ. ပစံးဘျုးဘၣ်က့ၤ ပဖိမုၣ်ဖိခွါကိးဒံနီၢ်ဂၤဒဲး လၢမၤလၤကပီၤက့ၤကစၢ်လၢ တၢ်ဒ့တၢ်အူန့ၣ်လီၤ. အခဲအံၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်သကိး ပခဝ့ၡၢၣ်မီထိၣ် တၢ်သးဝံၣ် မ့ၢ်ဝံၤဒီး ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးဃ့ကညးဘၣ်လၢပသရၣ်စၢၤစံလိ နီၢ်စၢ်ဒၣ်ဝဲကဃ့ဘါထုကဖၣ်ကွဲမုာ်ယွၤ မ့ၢ်ဝံၤ ပကဆီၣ်ထွဲအီၤလၢစီဆှံတၢ်သးဝံၣ် မ့ၢ်ဝံၤမးဒီးပကဆ့ၣ်နီၤသကိးန့ၣ်တက့ၢ်. တိၢ်န့ၢ်ဟံးဃာ်ဒီးပိာ်ထွဲ လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်လီၤကလၢပှဲၤ တၢ်လီၤဖဲယွၤကတီၢ်န့ၣ်အဂီၢ်, ပကမၤလၢတၢ်နာ် တၢ်ဂံၢ်ဘါ ခီဖျိလၢယွၤ, အဝဲကမၤစၢၤပှၤ ကတြီဆၢဒုၣ်ဒါ ကဒုးမၤနၢၤမၤဃၣ်ပှၤလၢတၢ်နာ်, ဂၢၢ်ကျၢၤလၢတၢ်နာ် တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ် ယပှၤကလုာ်လၢယအဲၣ် ပဝဲ ပမ့ၢ်ဃုာ်ဒီးပကပိာ် ဖိးထီၣ်စုဒီးလဲၤသကိး, သးခုကစီၣ်မၤသကိး, စုဖီတၢၣ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. လံာ်ယိၤဟၣ်အဆၢဒိၣ် 6 အဆၢဖိ 53 ဒီး 54, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, သုမ့ၢ်တအီၣ်ဘၣ်ပှၤကညီဖိခွါအညၣ်, ဒီးသုမ့ၢ်တအီဘၣ်အသွံၣ်ဘၣ်ဒီး, တၢ်မူတအိၣ်လၢသုပူၤဘၣ်. ပှၤလၢအအီၣ်ယညၣ်ဒီးအီယသွံၣ်န့ၣ် အိၣ်ဒီးတၢ်မူလီၤထူလီၤယိာ်, ဒီးယကဒုးဂဲၤဆၢထၢၣ်က့ၤအီၤလၢမုၢ်နံၤအကတၢၢ်လီၤ. ဃ့ဘါထုကဖၣ်ကွဲမုာ်ယွၤ, ယွၤပပၢ်စီဆှံဧၢ, တၢ်ဘျုးဒိၣ်မး, ကစၢ်ဟ့ၣ်ပှၤမုၢ်နံၤတၢ်ဆၢကတီၢ် လၢပကဘၣ်အိၣ်မူလဲၤခီဖျိအီၤအဂီၢ်န့ၣ်ဒီး, တမ့ၢ်ထဲလၢပကဘၣ်မူလၢပဂီၢ်ဒၣ်ပဝဲဘၣ်. ဘၣ်ကစၢ်အသးလၢပကဘၣ်မူဒီးမၤလၤကပီၤက့ၤကစၢ်န့ၣ်လီၤ. စံးဘျုးကစၢ်လၢဒီတနွံညါပသးသမူအတၢ်လဲၤ ပတတုၤဘၣ်ဆူတၢ်ဟးဂူာ်ဟးဂီၤနီတဂၤဘၣ်. လၢကစၢ်အတၢ်အဲၣ်အတၢ်ဆှၢပှၤအဃိန့ၣ်ဒီး, ပလဲၤခီဖျိအီၤန့ၢ်ခီဖျိအီၤသ့, ပချုးန့ၢ်ဘၣ်ကဒီးမုၢ်နံၤ, 6 လါအသီတနံၤ မ့ၢ်မုၢ်နံၤလုၢ်ဒိၣ်ပှ့ၤဒိၣ်လၢပဝဲဖိလၢအစူၢ်က့ၤနာ်က့ၤကစၢ်သ့ၣ်တဖၣ်အဂီၢ်အဃိ ပၢ်ဧၢတၢ်ဘျုးဒိၣ်မးန့ၣ်လီၤ. တနံၤလၢ်လၢပန့ၢ်ဘၣ်တၢ်ခွဲးတၢ်ယာ် ဘူၣ်ထီၣ်ဘါထီၣ်ဘၣ်ကစၢ် တကတီၢ်ဘၣ်တကတီၢ် ဒီးကတီၢ်နၣ်ရံၣ်ဒ်အမ့ၢ်မုၢ်ထူၣ်တၢ်စံၣ်တဲၤတဲလီၤအတၢ်ဘူၣ်တၢ်ဘါအသိး, ပကွဲမုာ်ကစၢ်လၢကစၢ်ကဟဲလီၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်တဘျီအံၤ, ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကသ့အဂီၢ်န့ၣ်ဒီး, မ့ၢ်ပတၢ်ဃ့ကညးကစၢ်လၢကစၢ်ကအိၣ်ပူၤပှၤ လၢပတၢ်ဘူၣ်ထီၣ်ဘါထီၣ်တဘျီအံၤန့ၣ်လီၤ. ဒ်န့ၣ်အသိးဆိၣ်ဂ့ၤက့ၤ ပဝဲနပှၤဂီၢ်မုၢ် လၢအအိၣ်လၢတၢ်လုၢ်ဟံၣ်စီဆှံအပူၤမ့ၢ်ဂ့ၤ, အိၣ်လၢကလံၤကျါတဂၤဒီးကိးဂၤဒဲးမ့ၢ်ဂ့ၤ, ပျဲနသးစီဆှံသိၣ်ပှၤပၢပှၤလၢတၢ်ဘူၣ်ထီၣ်ဘါထီၣ်တဘျီအံၤ, ကစၢ်အကလုၢ်ကထါတၢ်ဟ့ၣ်ဂံၢ်ဘါ ကမ့ၢ်တၢ်ဟဲခီဖျိသးလၢကစၢ်, ကဲထီၣ်သးအတၢ်ဂံၢ်တၢ်ဘါနီၢ်နီၢ်ကသ့ဝဲလၢပဝဲတဂၤဒီးကိးဂၤဒဲးအဂီၢ်, ဒ်န့ၣ်အသိး တၢ်ထုကဖၣ်သကွံာ်ကညး, တၢ်သးဝံၣ်စံးထီၣ်ပတြၢၤအသီၣ်မ့ၢ်ဂ့ၤ, တၢ်ဒ့တၢ်အူလၢအသီၣ်ထီၣ်သ့ၣ်တဖၣ်လံမ့ၢ်ဂ့ၤ, ကသီၣ်ထီၣ်ကဒီးသ့ၣ်တဖၣ်မ့ၢ်ဂ့ၤန့ၣ်ဒီး, မ်ကမ့ၢ်တၢ်လုၢ်လၢဘၣ်ကစၢ်အသးဒီးမၤပှဲၤက့ၤ ပဝဲနပှၤဂီၢ်မုၢ် နဖိလံၤပျဲၢ်ဘီၣ်တဂၤကိးဂၤဒဲး, လၢနသးစီဆှံစိကမီၤဒီးပကမူ, ဒီးဆူၣ်ထီၣ်အါထီၣ်လၢကစၢ်အဘီမုၢ်တၢ်သးခုကစီၣ်အဂီၢ်န့ၣ်, ကစၢ်ဧၢ အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီအံၤတက့ၢ်. ပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် တၢ်ဒဲးတူၢ်တၢ်ဒဲးဘး, ဒုးပူၤဒုးဖျဲးပှၤဒီးတၢ်သီၣ်ဝံသဲကလၤ, ဒ်န့ၣ်အသိး ဒုးပူၤဒုးဖျဲးပှၤဒီးတၢ်ဆိကမိၣ်ဒ်ဝ့ၤဒ်ဝီၤ, အိၣ်ပိာ်ပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်တဘျီအံၤ, ကယဲၢ်မ့ၢ်တၢ်ပီးတၢ်လီလၢပသူအီၤ, လၢအမ့ၢ်စဲးဖီကဟၣ်မ့ၢ်ဂ့ၤ, တၢ်မၤဒိၣ်တၢ်ကလုၢ်မ့ၢ်ဂ့ၤ, တၢ်ဂီၤထံၣ်မှံဖျါသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢ condition ခဲလၢာ် ကမ့ၢ်တၢ်ဘၣ်လီၢ်ဘၣ်စး, ဒီးကမ့ၢ်ဒၣ်လၢကစၢ်အလၤကပီၤအဂီၢ်န့ၣ် ပၢ်ဧၢ, အိၣ်ဒီးပှၤ, ပၢၤပှၤလၢပတၢ်ဘူၣ်ထီၣ်ဘါထီၣ်တဘျီအံၤတက့ၢ်. လၢနဖိခွါယ့ၣ်ၡူးခရံာ်အမံၤ ပဃ့နၤ ပကွဲမုာ်နၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ဒီးပသရၣ်လၢဃ့ထုကဖၣ်အိးထီၣ်န့ၢ်ပှၤ တၢ်ဘူၣ်တၢ်ဘါန့ၣ်လီၤ. ခဲအံၤပအိၣ်ဒီး ပတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤတနီၤ အဃိန့ၣ်ဒီး ခဲအံၤပကလဲၤလၢ တၢ်ဂ့ၢ်တၢ်ကျိၤ တၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. အဆိကတၢၢ်တဂီၤညါအံၤပအိၣ်ဒီး ပဖိမုၣ်ဖိခွါယဲၢ်ဂၤ လၢဟံးန့ၢ်တၢ်ဒိးစူၢ်ဒိးဘျၢ အဃိန့ၣ်ဒီး ခဲအံၤကအိၣ်က့ၤဒီးတၢ်တူၢ်လိာ်အဝဲသ့ၣ်တဖၣ် အဃိန့ၣ် ပကွဲမုာ်ဘၣ်က့ၤ ဖိမုၣ်ဖိခွါကိးဒံနီၢ်ဂၤဒဲး လၢကဟဲထီၣ်လၢတၢ်မဲာ်ညါ ဒီးပဃ့ကညးဘၣ်စ့ၢ်ကီးလၢပတၢ်အိၣ်ဖှိၣ် ပှၤပလီၢ်ဆ့ၣ်နီၤသဃဲ ပဖံမ့ၢ်နီၢ်စၢ်ဒၣ်ဝဲ ကဟဲဒီး ဟံးစုကွၢ်မဲာ်န့ၢ်ပှၤ ပဖိမုၣ်ဖိခွါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ့ၢ်ဝံၤဒီးပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်အစုပူၤ လၢတနံၤညါအံၤ တၢ်ဘိးဘၣ်သ့ၣ်ညါသ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤလီၤဆီသ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. ပဖိမုၣ်ဖိခွါသ့ၣ်တဖၣ် ကဟဲထီၣ်လၢတၢ်မဲာ်ညါ ပစံးဘျုးက့ၤကစၢ်ယွၤဒိၣ်မးလီၤနီၤ. ဘၣ်မနုၤလဲၣ် တၢ်ဆၢကတီၢ်ခဲအံၤန့ၣ် မ့ၢ်တၢ်ကီတၢ်ခဲအဆၢကတီၢ်သနာ်က့ တၢ်မၤတၢ်ဆၢကတီၢ်မ့ၢ်အိၣ်သးဒ်လဲၣ်ဒ်လဲၣ် ပဝဲဒၣ် ဖိမုၣ်ဖိခွါလၢစူၢ်က့ၤနာ်က့ၤအီၤသ့ၣ်တဖၣ်အံၤဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့ လၢပဟဲပာ်ဖှိၣ်လီၤဘၣ်ဒ်လၢ တၢ်လီၤစီဆှံတတီၤဒီး ပသရၣ်သမါခိၣ်နၢ်ဒီး ယွၤပှၤဂီၢ်မုၢ်ကိးဒံကိးဂၤဒဲးအဃိန့ၣ်လီၤ. ဒီးစံးဘျုးစ့ၢ်ကီးကစၢ်ယွၤဒိၣ်မး တနံၤညါအံၤဒီး ကစၢ်ယွၤဆှၢလီၤပှၤဖိမုၣ်ဖိခွါယဲၢ်ဂၤ လၢဟဲဟံးန့ၢ်တၢ်ဒိးဒိၣ်စူၢ်ဒိးဘျၢစ့ၢ်ကီးလၢပခရံာ်တၢ်အိၣ်ဖှိၣ်ပူၤန့ၣ်လီၤ. ဒ်န့ၣ်အသိးဒီးစံးဘျုးစ့ၢ်ကီး မိၢ်တၢ်အိၣ်ဖှိၣ်အဝဲဟ့ၣ်ယၤ တၢ်ပျဲလၢအခၢၣ်စး ဒ်သိးယကဟံးစုကွၢ်မဲာ်က့ၤဖိမုၣ်ဖိခွါယဲၢ်ဂၤ လၢခရံာ်အတၢ်အိၣ်ဖှိၣ်တၢ်ပနီၣ်စ့ၢ်ကီးန့ၣ်လီၤ. ဒီးဆၢဂ့ၤဆၢဝါစ့ၢ်ကီး ဖိမုၣ်ခွါသ့ၣ်တဖၣ်လီၤ. ဒီးအဝဲသ့ၣ် ဖဲအိၣ်တပူၤလၢ်လၢ် ကမ့ၢ်ဖိမုၣ်ခွါသ့ၣ်တဖၣ်လၢကလဲၤဒၣ်ဒီးကစၢ်ယွၤ, ဒီးကရ့လိာ်သးဒီးကစၢ်ယွၤ, ဒီးကအိၣ်မူဒီးကဘၣ်တၢ်ဂ့ၤတၢ်ဝါ, ဒ်ပမ့ၢ်ဟီၣ်ခိၣ်ဖိအသိးဒီး ပကအိၣ်စ့ၢ်ကီးဒီးတၢ်ကီတၢ်ခဲ, တၢ်ဂံၢ်စၢ်ဘါစၢ်ကအိၣ်ဝဲစ့ၢ်ကီးလီၤ. ဘၣ်ဆၣ်အဝဲသ့ၣ်သုတသူၣ်လီၤဘှံးသးလီၤဘှါတဂ့ၤ, မ့ၢ်တခီအတၢ်စူၢ်တၢ်နာ်ကယိာ်ထီၣ်ဝဲအါထီၣ်ဝဲ, ကဃံလၤလၢယွၤဒီးပှၤကညီအမဲာ်ညါလၢလၢပှဲၤပှဲၤ, မ့ၢ်ပတၢ်ဆၢဂ့ၤဆၢဝါလၢတၢ်ထုကဖၣ်စ့ၢ်ကီးလီၤ. ခဲဒီးပကဟ့ၣ်လီၤက့ၤ လံာ်အုၣ်အသးစ့ၢ်ကီးလၢအဝဲသ့ၣ်တဂၤစုာ်စုာ်ဒီးဝဲအစုပူၤန့ၣ်လီၤ. ပှၤတၢတဂၤ မ့ၢ်ဝဲဒၣ် စီၤမါဒ့ နီၢ်လိၣ်ဝါ, နီၢ်လိၣ်ဝါ, sorry, sorry. ခံဂၤတဂၤ, နီၢ်ထူကပီၤစ့, သၢဂၤတဂၤ, မ့ၢ်နီၢ်အဘံ, အဘံကဲ လွံၢ်ဂၤတဂၤန့ၣ် မ့ၢ်စီၤကၠ့မ့ၣ်ခါလံ တၢ်ကတိၤတဂၤ မ့ၢ်စီၤသးဝံၣ်ထူ တၢ်ဘျုးဒိၣ်မး, မ်ယွၤဆိၣ်ဂ့ၤဖိမုၣ်ခွါယဲၢ်ဂၤဆူညါအတၢ်အိၣ်မူဒီးပဝဲဒၣ်ယွၤပှၤဂီၢ်မုၢ်ကိးဒံကိးဂၤဒဲး, ကစၢ်ယွၤမဲာ်ကလဲၤတၢ်ဒီးပှၤကိးဒံကိးဂၤဒဲးလၢပတၢ်အိၣ်မူတၢ်လဲၤခီဖျိဆူညါ မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး စံးဘျုးကစၢ်ယွၤဒိၣ်မး, တနံၤညါအံၤပထံၣ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်အကျါန့ၣ် လီၤဆီဒၣ်တၢ် နါစိၤပထံၣ်ဒၣ်လၢ online ဖီခိၣ်လီၤ. တနံၤညါအံၤပထံၣ်ဘၣ် မၤမုၢ်လၢ်ပှဲၤဒီမါခံဂၤ, မၤမုၢ်လၢ်ပှဲၤဆိကမိၣ်လၢပှၤဟဲလၢအံၣ်စရ့လး မၤဒီး စၤရံးဖိတၢ်ဖိ ဒူၣ်ဖိထၢဖိသ့ၣ်တဖၣ် ဟဲထီၣ်လၢတၢ်မဲာ်ညါမ့ၢ်သ့ဟဲထီၣ်, ဟဲထီၣ်မ့ၢ်တသ့ဘၣ်ဒီး ဆၢထၢၣ်လၢအလီၢ်, ဟဲထီၣ်လၢတၢ်မဲာ်ညါကပိာ်ဂ့ၤတစဲး, ပဒီပုၢ်ဝဲၢ်ကဒဲကဒဲလီၤ ဟဲထီၣ်, ဒီးမုၢ်က တနံၤညါအံၤပဒီပုၢ်ဝဲၢ်ခွါခံဂၤ, ပဖံးဒ့ခွါခံဂၤ, အသီန့ၣ်ပှၤအသီ လၢဟဲရ့လိာ်မုာ်လိာ်သးဒီးပှၤ, ဒီးပှၤအသီလၢသုထံၣ်လၢဟဲဘူးအဆိကတၢၢ်လၢဟဲရ့လိာ်မုာ်လိာ်ဒီးပဝဲသ့ၣ်တဖၣ် မ့ၢ်အိၣ်ဒီး တၢ်မၤထီၣ်ဃီလၢတၢ်မဲာ်ညါ အိၣ်ဒၣ်ပဆၢဂ့ၤဆၢဝါလိာ်ပသးလီၤ. အဂ့ၢ်ဒ်လဲၣ်, တညီဘၣ်, မ့တမ့ၢ်လၢကစၢ်ယွၤဆှၢပှၤန့ၣ် ဟဲထီၣ်လၢတၢ်ဖိကလံၤ ပဲာ်ဒီးမၢပှၤထံၣ်နၤဘၣ် ပှၤကတထံၣ်နၤဘၣ်, ဟဲထီၣ်လၢတၢ်ဖိကလံၤ အဝဲမၤမုၢ်လၢ်ပှဲၤ ပထီၣ်လံာ်စီဆှံကၠိခါ ပဘၣ်ပျံၤအီၤဝဲ, မ့ၢ်ပှၤလၢတရူး Sunday School လၢ seminary ဘၣ်ဆၣ်အခ့ဘျီ, မ့ၢ်ပှၤတဂၤလၢသူၣ်ဂ့ၤသးဝါဒိၣ်မး ထီဘိပထံၣ်ဘၣ်ဟဲဒီးမၤစၢၤဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် လၢ တၢ်အီၣ်တၢ်အီမ့ၢ်ဂ့ၤ တၢ်မၤစၢၤသ့ၣ်တဖၣ်မ့ၢ်လီၤ. တကးဒံးဘၣ် တဘျီဟဲပာ်ဒီးအဝၤသးဘိ, အဝၤသးဘိန့ၣ် မ့ၢ်ဒၣ် Jackson Church တၢ်အိၣ်ဖှိၣ်သးပှၢ် ကစၢ်ဘျုးဖှိၣ်လီၤ. ပမးလၢဘၣ်ခီ, အဝဲစ့ၢ်ကီး မ့ၢ်ဟဲ ဟဲဒၣ်ထီဘိလီၤ. အဃိပသ့ၣ်နီၣ်ဆၢဂ့ၤဆၢဝါဘၣ်အီၤ, ဒီးထီဘိန့ၣ် အဝဲသ့ၣ်တဖၣ်ဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်န့ၣ်လီၤ. အမ့ၢ်ဒၣ်ဒူၣ်ဖိထၢဖိတဖၣ် တခါအဖိမုၣ်ဖိခွါတပၤ ဖဲဝဲလီၢ်မုၢ်ကနီၤသးဒီး အဝဲသ့ၣ်ဟဲဝဲဒၣ်လီၢ်ဖိသးခွါသးဒီးဟဲဝဲဒၣ် ကဲ ကဒ့ခွါခံဂၤ ဟဲထီၣ်လၢတၢ်ဖီခိၣ် ကဲပှၤဒ့တၢ်သ့ၣ်တဖၣ် ဟဲပကသးအံၤဆၢဂ့ၤဆၢဝါ ပဒ့ခွါခံဂၤ ခမါကဲဒ်အဝဲသ့ၣ်အပှဲၤ, အပှဲၤဒ်တမ့ၢ်ဘၣ် အဝဲသ့ၣ်အလဲၣ်, ကဲတၢ်ကဲထီၣ်ပှဲၤတမ့ၢ်ဘၣ်, ခမါကဲဒ်အဝဲသ့ၣ်အပှဲၤ, ကသီမၤလံတပၤ, စးသီထုမၤလံပၤ အဝဲမ့ၢ်ဒၣ်ပဒ့ခွါသီထု, အါတက့ၢ်ဒ်ပသ့ၣ်ညါ David ထူ, David ထူအပုၢ်ဒ့ခွါသီထု, ဒီးလၢဘၣ်ခီန့ၣ်စး အဝဲဒၣ်မ့ၢ်ပှၤသ့ၣ်တဖၣ်လၢခမါကဲ ကဟ့ၣ်ဂံၢ်ဘါသူၣ်စၢ်သးဘီၣ်လီၤလီၤဆီဆီလၢ အခီသၢနၣ်တခီတၢ်ဘူၣ်တၢ်ဘါ နမ့ၢ်တၢ်အိၣ်ဒ်လဲၣ်, ယၤန့ၣ် ယမဲာ်ချံအီၤန့ၣ်က့ ယကွၢ်တဘျီဘျီ ယကွၢ်က့ၤတၢ်မးတဖျါဘၣ်, အဃိမတၤအသီလၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်အိၣ်ဒ်လဲၣ် သုထံၣ်ဒံးဧါ, ယၤယကွၢ်တဝးဝံၤ ယၤလူၤကွၢ်တချုးလၢခဲလၢာ်ကီဘၣ်, မတၤအသီအိၣ်ဒ်လဲၣ်, စီလံဧါ, ပှၤလၢဟဲရ့လိာ်မုာ်လိာ်သးဒီးပှၤတနွံညါအံၤမး, လဲၤလံဧါ, မ့ၢ်ပကသးဝံၤလီၤ အိၣ်ဒံးဧါ, ဒီးပစံးဘျုးဘၣ်အပျဲၢ်အဘီၣ်သ့ၣ်တဖၣ်လၢလီၢ်ယံၤသ့ၣ်တဖၣ် လၢ 4 မ့ၢ်လးမ့ၢ်ဂ့ၤ လၢ 7 မ့ၢ်လးမ့ၢ်ဝဲသ့ၣ်တဖၣ်ဟဲက့ၤ, လၢတနံၤညါအံၤ တၢ်ဟံးန့ၢ်ဘူၣ်စီဆှံ ဃိပထံၣ်ဘၣ်ဝဲဒၣ်ပဒီပုၢ်ဝဲၢ်တနီၤ အဝဲသ့ၣ်ဟဲက့ၤဝဲဒၣ်ပသးခု ခဲကတၢ်အိၣ်ဘူၣ်မ့ၢ်န့ၣ် တၢ်ဘူၣ်သကိးဘါသကိးမုၢ်ယွၤမ့ၢ်န့ၣ် ပအိၣ်ဒီးတၢ်အိၣ်ဘူၣ်န့ၣ်လီၤ. ကဲ ပဝဲသ့ၣ်တဖၣ်ဒုး ဘၣ်ဆၢဂ့ၤဆၢဝါလိာ်ပသးကိးဂၤဒဲးန့ၣ်လီၤ. အဃိန့ၣ် ပကသးဆၢဂ့ၤဆၢဝါလိာ်ပသး, ပဝံသးစူၤဂဲၤဆၢထၢၣ်မးနီၤ. စ့ၢ်ကီးပဘၣ်ဆၢဂ့ၤဆၢဝါလိာ်ပသး, ယအဲၣ်နၤလၢစးခရံာ်အတၢ်အဲၣ်, အဝဲသ့ၣ်ယဲၢ်ဂၤဒ်ယကနိးဆၢလၢတၢ်ဖီခိၣ်လီၤ. သုကဒဲကဒဲစ့ၢ်ကီး, ပကဟံးစုကွၢ်မဲာ်လိာ်စ့ၢ်ကီးပသးန့ၣ်လီၤ. ကဲ ဒဲးဆံးဆံးဒီးပကစၢ်ယွၤဒဲး, ဘၣ်လၢ ယအဲၣ်နၤလၢစးခရံာ်အတၢ်အဲၣ်, ယအဲၣ်နၤလၢစးခရံာ်အတၢ်အဲၣ်, ယထံၣ်လၢနပုၢ် ယွၤလၢကပီၤအိၣ်ဖျါ ကစၢ်အဲၣ်, သီလီၤ ယအဲၣ်နၤလၢကစၢ်ခရံာ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ, ယွၤလၤကပီၤအိၣ်သး, ယအဲၣ်နၤလၢကစၢ်ခရံာ်အတၢ်အဲၣ်. တၢ်ဘျုးလီၤ. တၢ်ဘျုးကိးဂၤဒဲးလီၤ. ဒီပုၢ်ဝဲၢ်သ့ၣ်တဖၣ်လၢတဟဲထီၣ်လၢတၢ်မဲာ်ညါသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါအဝဲသ့ၣ်ကိးဂၤဒဲးစ့ၢ်ကီး လၢမ့ၢ်ဟဲဘၣ်ဖုးအနွံ လၢတၢ်ရ့လိာ်မုာ်လိာ်ဆိကတၢၢ်တဘျီစ့ၢ်ကီး ပတူၢ်လိာ်သုကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်လၢအိၣ်လၢ line ဖီခိၣ်လၢ Zoom meeting ပူၤ ဆၢဂ့ၤဆၢဝါဘၣ်အဝဲသ့ၣ်ကိးဒ်နီၢ်ဂၤဒဲး, သုကအိၣ်ဆူၣ်အိၣ်ချ့ပူၤဒုၣ်ပူၤဒါ ဒီးတနံၤညါအံၤ သုကနၢ်ဟူဘၣ်ကစၢ်ကလုၢ်ကထါရှဲရှဲလဲလဲ သးခုလၢပအိၣ်ဒီးတနံၤညါအံၤ မ့ၢ်ယဲတၢ်အိၣ်ဖှိၣ်သရၣ်မုၣ် မ့ၢ်သရၣ်ဒိၣ် Dickson သုကွၢ်ယၤသရၣ်လီၤလးအိၣ် တနံၤညါအံၤဆီဒံၣ်သီမတၤကဆှၢတၢ်ဘါလဲၣ် ယတဲ မ့ၢ်ဝဲဒၣ်သရၣ်နပျဲၢ်အယံၤသ့ၣ်တဖၣ် ဖဲနကဲကၠိခိၣ်ခါလီၤ တဲမတၤလဲၣ်, ယတဲညါသရၣ်မုၣ်စၢ်လါမုၣ်တဲအီၤ မ့ၢ်မ့ၢ်ဂ့ၤဝဲလီၤ. အဃိန့ၣ် အဝဲဘါသကိးတၢ်ဒီးပှၤလၢ line ဖီခိၣ်ပထံၣ်ဘၣ်န့ၣ်လီၤ. ဒီးပဒီပုၢ်ဝဲၢ်သ့ၣ်တဖၣ်လၢထံအါကီၢ်အါသ့ၣ်တဖၣ်တဘျုးဒူၣ် လၢ line ဖီခိၣ်ပထံၣ်ဘၣ်အိၣ်လၢ 100 200 လၢ Face လၢ YouTube သ့ၣ်တဖၣ်စ့ၢ်ကီး ပထံၣ်ဘၣ်လၢအကယၤဘျဲၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤန့ၣ်လီၤ. တၢ်ဘူၣ်တၢ်ဘါမ့ၢ်ဝံၤန့ၣ် ပဝဲဖိဆံးသ့ၣ်တဖၣ် တၢ်ကတဲာ်ကတီၤအိၣ်ဝဲဒၣ်လၢပဂီၢ်လၢဘျီၣ်ရိဖှိၣ်န့ၣ်လီၤ. ဖိဆံးဖိဆံး မ့မ့ၢ်ပဝဲလၢအဒိၣ်သ့ၣ်တဖၣ်န့ၣ် ပကနုာ်လီၤဘူၣ်စီဆှံမ့ၢ်ဝံၤမး ပကလဲၤသုးခိၣ်လၢတၢ်ကတဲာ်ကတီၤန့ၣ်လီၤ. ဒီးတနံၤညါအံၤန့ၣ် ဒ်သိးပဘၣ်သ့ၣ်ညါသ့ၣ်အသိးလီၤ. ပညါထူဖီအိၣ်ဒၣ် 49 နံၣ်လီၤ. ကစၢ်ယွၤခိးက့ၤအီၤဖဲမုၢ်ကၢ 2 နၣ်ရံၣ်တခီ, အဃိအိၣ်ဒံးဖိနွံဂၤန့ၣ် အိၣ်ဒၣ်ထဲသူၣ်စၢ်သးဘီၣ်လီၤ. အဃိန့ၣ် ကမၤကယနၢ်ပၢၢ် လၢအဝဲသ့ၣ်တၢ်မၤဘူၣ်တၢ်ဘါအိၣ်ဝဲဒၣ်လီၤ. ပကပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. အိၣ်ဝဲဒၣ်လၢပထံဆၣ်စ့ ကိၣ်ဖိနိအဟံၣ်လီၢ်ခံ အဝဲသ့ၣ်ဟံၣ်ဖဲန့ၣ်န့ၣ်လီၤ. ပကပာ်သူၣ်ပာ်သးစ့ၢ်ကီး လၢသးအုးဃုာ်ဒီးပှၤလၢသးအုးစ့ၢ်ကီးန့ၣ်တက့ၢ်. ဒီးတၢ်အရ့ဒိၣ်ကတၢၢ် လၢသးစၢ်အစီစဉ်န့ၣ် ယတကၠီၣ်ညါလၢ သးစၢ်တၢ်အိၣ်ဖှိၣ်သရၣ်အိၣ်စီဒီန့ၣ် အဝဲကဟဲကၠီၣ်ညါဝဲ မ့ၢ်ကၠီၣ်ညါကပိာ်ထံယါတစဲး ကမၤကပကအိၣ်ဒီးပှၤသးအုးတၢ်လၢ ခရံာ်တၢ်အိၣ်ဖှိၣ်အပူၤ ဒ်သးဒ် family သရၣ် Cyrus လၢဟဲဝဲဒၣ်လၢ နဘိခံ လၢ နဘိခံဘၣ်နီၤ မၠဲၣ်နံၣ်ကွ့ ကရူၢ်သ့ၣ်တဖၣ် ပကအိၣ်ဒီးပဖိပလံၤသ့ၣ်တဖၣ် လီၤဆီဒၣ်တၢ် ပအိၣ်ဒီးပပုၢ်ခံဂၤ လၢအဝဲသ့ၣ်ကစၢ်ယွၤဆှၢလီၤလီၤ. ဒ်မ့ၢ်ကတဲသလီၤ ပုၢ်ဒ့ခွါသီထူ မုၢ် 3 နံၤကဘၣ်လဲၤလၢစ့ၣ်ကပူၤလီၤ. ဘၣ်ဆၣ် အဝဲဒၣ်မၤချံအသး ဒီးပုၢ်ဒ့ခွါစဲး စၢ် လၢအဝဲသ့ၣ်တဖၣ်ဟဲ ဒီးကမၤကတၢ်အုၣ်သး ဒီးတၢ်သးအုးစံးထီၣ်ပတြၢၤကစၢ်ယွၤ ဟးဂီၤ 3 နၣ်ရံၣ်တခီ အဃိန့ၣ် ပကွဲမုာ်သူၣ်စၢ်သးဘီၣ်သ့ၣ်တဖၣ်လီၤ. အန့ၣ်န့ၣ် ခဲကသရၣ်ယသးကမၤပှဲၤက့ၤ လၢသးစၢ်တၢ်ဘူၣ်တၢ်ဘါအဆၢကတီၢ်ခဲအံၤ ပဘၣ်သ့ၣ်ညါဝဲဒၣ်န့ၣ်လီၤ. ဒီးပအဲၣ်ဒိးဒုးသ့ၣ်ညါစ့ၢ်ကီးဝဲဒၣ် ပသရၣ်ဒိၣ်ယိၤသး လၢလဲၤပူၤကွံာ်တ့ၢ်လံ Monday 9 နၣ်ရံၣ်န့ၣ် အဝဲသ့ၣ်အိၣ်ဒီး တၢ်သ့ၣ်နီၣ်ထီၣ်က့ၤတၢ်ဘါလီၤ. အဃိန့ၣ် ဒ်မ့ၢ်ဝဲဒၣ်ပပၢ်လၢနီၢ်သးတဂၤအသိးန့ၣ် အဝဲဒ်ကဘါလၢဟံၣ်လီၤ, ယတဲဘါလၢကၠိမး, ယတဲသးကဘါလၢဟံၣ်လီၤ. အဃိန့ၣ် မ့ၢ်စ့ၢ်ကီးတၢ်တခါလၢပဒုးသ့ၣ်နီၣ်သရၣ်မုၣ်ဒ်ဘၣ်သ့ၣ်သ့ၣ် ဖံးစၢ်ကတုၤတနီၤ, ဖံးစၢ်မ့ၢ်တတုၤဘၣ်စ့ၢ်ကီး ပကပာ်ဒ်မ့ၢ်ဒၣ်ပမိၢ်ပပၢ်လၢနီၢ်သး လၢမၤသကိးတၢ်ဒီးပှၤ မ့ၢ်တအိၣ်လၢၤဘၣ်ဆၣ်အိၣ်ဒီးဖိလံၤသ့ၣ်တဖၣ်. အဃိန့ၣ် ပအိၣ်စ့ၢ်ကီးဒီးသရၣ်ဒိၣ် တၢ်သ့ၣ်နီၣ်ထီၣ်က့ၤတၢ်ဘါန့ၣ်လီၤ. မ့ၢ်တၢ်လၢပသးဘိးဘၣ်သ့ၣ်ညါလီၤ. ပှၤဆူးပှၤဆါ ပကၠံအပၢ် လၢပပၢ်တ့ၢ်ဘါထုကဖၣ်တ့ၢ်လၢ အဖုနၢ်ဟူလၢလီၤဃံၤ အသွံၣ်ကၠီခဲသး အသးအိၣ် 90 ဘျဲၣ်လံ. သ့ၣ်နီၣ်ဘါထုကဖၣ်လၢအဂီၢ် သရၣ်မုၣ်မူသီဖီ အမိၢ်အဝဲဒၣ်က့ၤအိၣ်လၢထိၣ်လွံၢ်ဝါတၢ်ဆါဟံၣ် လၢအဝဲဒၣ်အသူၣ် တဂ့ၤမနုၤညါ အဃိပသ့ၣ်နီၣ်ဘါထုကဖၣ်လၢအဂီၢ် ဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ပတံၤစ့ သ့ၣ်ခိၣ်စ့ဘီ စ့ဘီ တံၤသ့ၣ်ခိၣ်စ့ဘီ ဒူၣ်ဖိထၢဖိသ့ၣ်တဖၣ်လၢ မၤကပာ်တၢ်ပာ်တ့ၢ်ဒဲးကီး အဝဲသ့ၣ်ဟ့ၣ်မၤဘူၣ်မၤတီၢ်လၢခရံာ်တၢ်အိၣ်ဖှိၣ် ပဆၢဂ့ၤဆၢဝါအဝဲသ့ၣ်ကိးဒ်နီၢ်ဂၤဒဲး တနံၤအံၤ ယွၤပှၤမုၣ်ကိးဒ်နီၢ်ဂၤဒဲးလၢဟဲဒီးရ့လိာ်မုာ်လိာ်သးကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပသရၣ်ဒိၣ်ဘိးဘၣ်သ့ၣ်ညါ လၢခီမဟါ ကျဲးစၢးကရၢ တၢ်ဘူၣ်တၢ်ဘါ အဂီၢ်ဒ်န့ၣ်လၢလၢပှဲၤပှဲၤလီၤ. အိၣ်ဒၣ်ယအဲၣ်ဒိးဆီၣ်ထွဲက့ၤလၢတၢ်ကွဲမုာ်က့ၤလီၤ. မ့ၢ်ဒၣ်ကျဲးစၢးကြၢးအတၢ်ဘူၣ်တၢ်ဘါအဃိန့ၣ် ဒ်ပသရၣ်ဒိၣ်တဲအသိးလီၤ. ပှၤလၢအကျဲးစၢးတၢ်ဖိကိးဂၤဒဲး တမ့ၢ်ထဲဖိဆံးဘၣ်, တမ့ၢ်ထဲသူၣ်ဘီၣ်သးစၢ်ဘၣ်, လၢသူၣ်က့သးပှၢ် မိၢ်ပၢ်ဖံဖုကိးဂၤဒဲး ပကွဲမုာ်ဘၣ်သုဝဲသ့ၣ်တဖၣ် ဒီးပကဟဲဒီးဘူၣ်သကိးဘါသကိး ဒီးဟ့ၣ်ဂံၢ်ဟ့ၣ်ဘါ ပဝဲသူၣ်ဘီၣ်သးစၢ်သ့ၣ်တဖၣ် ဒီးအဒိၣ်ကတၢၢ်လၢတၢ်မၤလၤကပီၤက့ၤကစၢ်ယွၤအဂီၢ်န့ၣ်တက့ၢ်. ဒီးခဲမၤက ပကျဲးစၢးကြၢးအတၢ်ဘူၣ်တၢ်ဘါ ပတၢ်ဂ့ၢ်လၢပပာ်လီၤအီၤ တၢ်ဂ့ၢ်အခိၣ်သ့ၣ်န့ၣ် မ့ၢ်ဝဲဒၣ် For the glory of the Lord, မၤတၢ်ခဲလၢာ်လၢယွၤအလၤကပီၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်သ့ၣ်တဖၣ် လၢဘိးဘၣ်သ့ၣ်ညါန့ၢ်ပှၤတၢ်န့ၣ်လီၤ. အခဲအံၤပကလဲၤလၢဖိသၣ်သနၢၣ်အဆၢကတီၢ်လီၤ. တနံၤညါအံၤလၢဖိသၣ်သနၢၣ်န့ၣ်ဒီး ပှၤလၢကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ်ပဖိမုၣ်နီၢ်စူၤစူၤဖီ, ဒီးပှၤလၢကရူၢ်န့ၢ်ပှၤလံာ်စီဆှံန့ၣ် ကမ့ၢ်ဝဲဒၣ်ဖိခွါနဲစီၣ်သ့, ဒီးပဖိခွါနိၣ်ဘၢၣ်ကညီ, ဒီးဖိခွါစါယၣ်ထူ, ဒီးဖိခွါလီၢ်ပစိာ်ဝါ, ဖိခွါစးလွဲထူသ့ၣ်တဖၣ်, အဝဲသ့ၣ်တဖၣ် ကတဲတၢ်တဲဒီးကရူၢ်န့ၢ်ပှၤလံာ်စီဆှံမ့ၢ်ဝံၤဒီး ဖိမုၣ်ဖိခွါကိးဒံနီၢ်ဂၤဒဲးကပာ်ဖှိၣ်, ဒီးရူၢ်သကိးကစၢ်ကလုၢ်ကထါတဆၢ, သးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်တယုၢ်မ့ၢ်ဝံၤဒီး တနံၤညါအံၤလၢပဖိမုၣ်ဖိခွါ ဒီးသရၣ်သရၣ်မုၣ်သ့ၣ်တဖၣ်အဂီၢ်န့ၣ် ပှၤလၢကဘါထုကဖၣ်ဆၢဂ့ၤဆၢဝါန့ၣ် ကမ့ၢ်ဝဲဒၣ် ပဖံသရၣ်မုၣ်ကဲဘျုးဖီန့ၣ်လီၤ. ခဲအံၤဖိမုၣ်ကတဲတၢ်တဲခိၣ်တီမ့ၢ်ဝဲဒၣ် တၢၢ်ဒီးထိၣ်လွံၢ်. တၢ်စံးဝဲတဘျီ, တၢၢ်ဖိအိၣ်ဝဲတဘ့ၣ်. ဘၣ်တနံၤ တၢၢ်ဖိအံၤ အအဲၣ်ဒိးအီထံ, အဃိအလဲၤလီၤဆူထံကျိကပၤ လၢအကအီထံအဂီၢ်န့ၣ်လီၤ. တၢၢ်ဖိအံၤအနီၢ်ဆံးအဃိ အီထံဒီးထံစူၤအီၤ ဖျိးဆူအံၣ်ဆူနူၢ်. ဖဲန့ၣ်အဝဲကိးထီၣ်ဝဲ, မၤစၢၤယၤ, မၤစၢၤယၤ. ဖဲန့ၣ်ထိၣ်လွံၢ်ဖိတဘ့ၣ်ဟဲပၢၢ်ထီၣ်ဒီးသးကညီၤအီၤ, ဒီးဘိကၣ်သ့ၣ်တဒ့ဒီးပာ်လီၤန့ၢ်ဝဲလၢထံ, ဒီးတၢၢ်ဖိလဲၤထီၣ်ဆူခိလီၤ. ဖဲန့ၣ်တၢၢ်ဖိဆိကမိၣ်ဝဲ, ထိၣ်လွံၢ်ဖိအံၤမၤစၢၤယၤအဃိ မုၢ်တနံၤယကက့ၤမၤစၢၤအီၤလီၤ. လၢတၢ်တဘၣ်သးပူၤ ပှၤခးတၢ်တဂၤဟဲပၢၢ်ထီၣ်ဒီး ဟးဟ့ၣ်ဒုးအီၣ်ဝဲအစဲးဖိ လၢအကဟ့ၣ်ဒုးအီၣ်ဝဲထိၣ်လွံၢ်ဖိတဘ့ၣ်အံၤန့ၣ်လီၤ. ပှၤတဂၤအံၤဟ့ၣ်ဒုးအီၣ်ဝဲအစဲးဖိအခါ တၢၢ်ဖိတဘ့ၣ်ထံၣ်ထွဲအခံ, ဒီးလဲၤအ့ၣ်ဝဲပှၤတဂၤအံၤအခီၣ်စါစါ, ဒီးပှၤတဂၤအံၤဖုးဘၣ်သး, ဒီးပှၤတဂၤအံၤအခီၣ်ဒ့စါအဃိ အစဲးဖိလီၤတဲာ်, ဒီးပှၤတဂၤဟးထီၣ်ကွံာ်ဝဲလီၤ. ထိၣ်လွံၢ်ဖိသးခူဒီးဟံၣ်ကွံာ်ဝဲလီၤ. ထိၣ်လွံၢ်ဖိအံၤပူၤဖျဲးလၢပှၤတဂၤအံၤအစုပူၤ ခီဖျိလၢတၢၢ်ဖိတဘ့ၣ်မၤစၢၤအီၤအဃိန့ၣ်လီၤ. တၢ်တဲဖိဟ့ၣ်ပှၤတၢ်မၤလိဒ်အံၤ, ဖဲပအိၣ်ဒီးသးလၢအအဲၣ်ဒိးမၤဂ့ၤတၢ်န့ၣ် မုၢ်တနံၤတၢ်ကမၤဂ့ၤက့ၤစ့ၢ်ကီးပှၤလီၤ. မးသဲအဆၢဒိၣ် 5 အဆၢဖိ 7, ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤလီၤ. တၢပ့းတရူးအဆၢဒိၣ် 5 အဆၢဖိ 7, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၣ်ခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ရ့ဒိၣ်နသးဒီးယွၤတက့ၢ်. ရ့ဒိၣ်နသးဒီးယွၤတက့ၢ်, ဒီး ရ့ဒိၣ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၢ်ကဘၣ်နၤလီၤ. ယိၤဘးအဆၢဒိၣ် 22 အဆၢဖိ 21, စံးထီၣ်ပတြၢၤ 34 အဆၢဖိ 8, လဲၤကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤတက့ၢ်. ပှၤလၢအသန့ၤသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ကတိၤဒိအဆၢဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးတၢ်နဲတက့ၢ်. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလၢနကျဲလီၤ. ဝံအမိၣ်အဆၢဒိၣ် 5 အဆၢဖိ 9, ဃုယွၤတက့ၢ်, ဒီးသုကမုာ်လီၤ. ယွၤတၢ်ဆိၣ်ဂ့ၤ အိၣ်လၢမူခိၣ် ပၢ်သးဘိစီဆှံယွၤကစၢ်ဧၢ, ပစံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢ ပတၢ်အိၣ်မူပူၤ နစိၤဆှၢပှၤ လၢပတၢ်လဲၤတၢ်က့ၤတၢ်ဖံးတၢ်မၤတသီဘၣ်တသီ, ဒီးဒ်န့ၣ်အသိး ပပူၤဖျဲးဒီးတၢ်ကီတၢ်ခဲ တၢ်မၤတံာ်တာ်ကလုာ်ကလုာ်မျိုးမျိုး, ဒီးဒ်န့ၣ်အသိး ပဝဲသ့ၣ်တဖၣ် ပအိၣ်ဒီးတၢ်ခွဲးတၢ်ယာ် တၢ်သဘျ့လၢပကဘူၣ်ထီၣ်ဘါထီၣ်ဘၣ်နၤ လၢဆၢကတီၢ်နၣ်ရံၣ်အဃိန့ၣ်လီၤ. ဒီးလၢတၢ်ဘူၣ်ထီၣ်ဘါထီၣ်နၤလၢဆၢကတီၢ်နၣ်ရံၣ်အပူၤ ပဝဲသ့ၣ်တဖၣ်လၢတၢ်ဟ့ၣ်ထီၣ်အကျါ ပအိၣ်ဒီးပဖိပလံၤသ့ၣ်တဖၣ် လၢအတၢ်ဟ့ၣ်ထီၣ်ခီဖျိလၢတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်တဲတၢ်တဲဖိသ့ၣ်တဖၣ်, ဒီးတၢ်ရူးကစၢ်ယွၤအကလုၢ်ကထါ, ဒီးဒ်န့ၣ်အသိးအိၣ်ဒီးတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ပၢ်ဧၢ, ပစံးဘျုးစံးဖှိၣ်ဘၣ်ကစၢ်ဒိၣ်မး လၢအဝဲသ့ၣ်ဒ်တၢ်လၢ်အိၣ်ဒီးအီၤအသိး အဝဲသ့ၣ်ဟ့ၣ်ဆၢက့ၤကစၢ် မၤလၤမၤကပီၤဘၣ်ကစၢ်အဃိန့ၣ် ကစၢ်ကမၤလၤမၤကပီၤဘၣ်အဝဲသ့ၣ်တဂၤဘၣ်တဂၤလၢအတၢ်အိၣ်မူအပူၤ အဝဲသ့ၣ်ကသ့မ့ၢ်ဖိသ့ၣ်တဖၣ်လၢ အဲၣ်နၤပျံၤနၤ ယူးယီၣ်ပာ်ကဲနၤလၢအတၢ်အိၣ်မူတၢ်ဒိၣ်ထီၣ်ဆူမဲာ်ညါခီ, ဒီးကစၢ်အမဲာ်ကလဲၤတၢ်ဒီးအီၤ, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤ, အိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢ နီၢ်ခိနီၢ်သးခံမံၤခံကထြၢလၢာ် လၢအဝဲသ့ၣ်အတၢ်အိၣ်မူအပူၤ, ဒီးဒ်န့ၣ်အသိးခီဖျိလၢအဟဲဒီး အဝဲသ့ၣ်မၤလိကစၢ်ယွၤအကလုၢ်ကထါ သူၣ်ဝံၣ်သးဆၢ ဟ့ၣ်ဆၢက့ၤတၢ်အဃိသတးန့ၣ် အတၢ်အိၣ်မူအပူၤ တၢ်သ့ၣ်ညါကစၢ် အဲၣ်ကစၢ်ပျံၤကစၢ်အံၤ အဂံၢ်ကသူၣ်လီၤဘၣ်အသးကျၢၤကျၢၤ, ဒီးတုၤလၢတၢ်အိၣ်မူတၢ်ဒိၣ်ထီၣ်တစုပူၤစ့ၢ်ကီး ကစၢ်အမဲာ်ကလဲၤတၢ်ဒီးအီၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤ လၢတၢ်အိၣ်မူကိးဂၤဒဲး ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်အဝဲသ့ၣ်တဖၣ်ဒ်န့ၣ်တက့ၢ်. ဆိၣ်ဂ့ၤဘၣ်ဒ်အဝဲသ့ၣ်ဒ်မ့ၢ်ဖိ နီၢ်ဆံးသးစၢ်သ့ၣ်တဖၣ် ဒ်အနံၣ်အလါအသိးန့ၣ်လီၤ. အိၣ်ဒီးနီၢ်ခိတၢ်မၤလိမၤဒိးသ့ၣ်တဖၣ်, ကစၢ်ဆိၣ်ဂ့ၤဆိၣ်ဝါဘၣ် ဒ်တၢ်မၤလိလၢအဝဲသ့ၣ်တုၤအိၣ်ဝဲ တတီၤဘၣ်တတီၤ တပတီၢ်ဘၣ်တပတီၢ်အံၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဝဲဒၣ်, ဒီးမၤဖျိအတီၤသ့ၣ်တဖၣ်, ဒီးကမ့ၢ်ဖိကူၣ်ဘၣ်ကူၣ်သ့ ဖိသ့ၣ်တဖၣ်လၢခါဆူညါကဲထီၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်, ဒီးကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်တကးဘၣ် ကစၢ်အလၤကပီၤကသ့အဂီၢ် ဆိၣ်ဂ့ၤသးကညီၤဘၣ်အဝဲသ့ၣ်, ဒီးဒ်န့ၣ်အသိး ဆၢဂ့ၤဆၢဝါဘၣ် ဖိလၢတဒိးန့ၢ်ဘၣ်တၢ်မၤလိမၤဒိး တၢ်ကူၣ်ဘၣ်ကူၣ်သ့ဒ်အံၤသ့ၣ်တဖၣ်စ့ၢ်ကီး ကစၢ်တၢ်ဆိၣ်ဂ့ၤတမံၤဃီ ကလီၤဘၣ်ဒ်လၢအဝဲသ့ၣ်အလိၤ ဖဲအတုၤအိၣ်တၢ်လီၢ်အပူၤ ကမၤန့ၢ်တၢ်သ့ၣ်ညါတၢ်သးဆးသ့ၣ်တဖၣ် တၢ်မၤလိမၤဒိးသ့ၣ်တဖၣ် ဒီးကမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤစ့ၢ်ကီး ပဆၢဂ့ၤဆၢဝါဘၣ်ဒ်အဝဲသ့ၣ် ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဂၤဘၣ်တဂၤဒ်န့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ် မိၢ်ပၢ်သ့ၣ်တဖၣ်လၢတၢ်ဆှၢဃီၤဖိသ့ၣ်တဖၣ်အံၤ အဝဲသ့ၣ်လၢတၢ်အိၣ်မူပူၤစ့ၢ်ကီး ဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢပှဲၤလၢတၢ်ဟံးစုနဲၣ်ကျဲဖိသ့ၣ်တဖၣ်လၢအတၢ်ဒိၣ်ထီၣ်အပူၤ, ဒီးဒ်န့ၣ်အသိး သရၣ်သမုၣ်သ့ၣ်တဖၣ်လၢ ဟံးစုနဲၣ်ကျဲဖိသ့ၣ်တဖၣ် သိၣ်လိနဲၣ်ဖိသ့ၣ်တဖၣ်အံၤစ့ၢ်ကီး ကဟံးန့ၢ်တၢ်နဲၣ်ကျဲလၢကစၢ်အအိၣ် ကဟ့ၣ်ခီဟ့ၣ်နီၤဘၣ်ဖိသ့ၣ်တဖၣ် ကမ့ၢ်တၢ်ဟဲသးခီဖျိကစၢ်, ဒီးအဝဲသ့ၣ်အတၢ်အိၣ်မူစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်အသး မၤဘၣ်ဒ်နတၢ်သးခုကစီၣ်အါန့ၢ်အလီၢ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဖိသ့ၣ်တဖၣ်အတၢ်လိၣ်သ့ၣ်တဖၣ် တၢ်ပညိၣ်သ့ၣ်တဖၣ်သ့ၣ်အိၣ်သဒၢလၢကစၢ်အမဲာ်ညါတသ့ဘၣ်န့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် မၤလၢပှဲၤဘၣ်အဝဲသ့ၣ်အတၢ်လိၣ်ဘၣ်ခဲလၢာ်သ့ၣ်တဖၣ်ဒ်န့ၣ်တက့ၢ်. ဃ့ထီၣ်တၢ်ခဲလၢာ်အံၤန့ၣ် ဒိးသန့ၤထီၣ်ထဲလၢနဖိခွါယ့ၣ်ၡူးခရံာ်အမံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖိမုၣ်ဖိခွါကိးဒံနီၢ်ဂၤဒဲး ဒီးသရၣ်သမုၣ်သ့ၣ်တဖၣ်န့ၣ်လီၤ. ခဲအံၤပကလဲၤလၢတၢ်ဖးကွၢ်ဆၢသကိးလံာ်စီဆှံ, ဒီးတနံၤညါလၢတၢ်ဖးကွၢ်ဆၢလံာ်စီဆှံန့ၣ်ဒီး ပှၤလၢကတီၤခရိၣ်မဲန့ၢ်ပှၤန့ၣ် မ့ၢ်ဒၣ်ပပုၢ်သရၣ်ယိၤစ့န့ၣ်လီၤ. ပကဖးကွၢ်ဆၢသကိးလံာ်စီဆှံ လၢလံာ်တၢ်ဝ့ၢ်လီၢ်ခံ နီၣ်ဂံၢ် 12, နီၣ်ဂံၢ် 12 ကိၣ်မူ, ပကဖးဆိလံာ်စီဆှံလီၢ်လံၤ မ့ၢ်ဝံၤဒီးအသီန့ၣ်လီၤ. ဟဲကယဲၢ်ပှၤလၢတၢ်သူအသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. ဒီးပှၤလၢအစ့တအိၣ်သ့ၣ်ဧၢ, ဟဲပှ့ၤတၢ်ဒီးအီၣ်တၢ်တက့ၢ်. သုလီၤစ့လၢတၢ်လၢအတမ့ၢ်ဘၣ်ကိၢ်အဂီၢ်, ဒီးသုမၤတၢ်လၢအတဒုးဘျဲးအီၤဘၣ်အီၤန့ၣ်အဂီၢ် မ့ၢ်အဘၣ်မနုၤလဲၣ်. ဒိးသုနၤဒီးဟဲဆူယအိၣ်တက့ၢ်. ဒိကနၣ်ဒီးသုသးကမူ, ဒီးယကမၤတၢ်အၢၣ်လီၤအီလီၤအထူအယိာ်ဒီးသု, တၢ်ဘျုးတၢ်ဖှိၣ်အဂၢၢ်အကျၢၤဘၣ်ဃးဒီးစီၤဒၤဝံးလီၤ. အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်ဒီး, သုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. ယတၢ်ကတိၤလၢအဟဲထီၣ်လၢယထးခိၣ်ကမၤအသးဒ်န့ၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, စီၤမိၤၡ့တဟ့ၣ်ဘၣ်သုကိၣ်လၢမူခိၣ်ဘၣ်, မ့မ့ၢ်ယပၢ်န့ၣ် ဟ့ၣ်သုကိၣ်နီၢ်နီၢ်လၢမူခိၣ်လီၤ. မၤသးဒ်န့ၣ်ဒီး အဝဲသ့ၣ်တဖၣ်န့ၣ်စံးဘၣ်အီၤ, ကစၢ်ဧၢ, ဟ့ၣ်လီၤပှၤလၢကအိၣ်ဝဲန့ၣ်တထံၣ်ဃီတက့ၢ်. ကယဲၢ်ပှၤလၢအဟ့ၣ်လီၤယၤတဂၤလၢ်လၢ်န့ၣ်, ဒ်သိးယသုတဒုးဟါမၢ်တဂ့ၤ, မ့ၢ်ဒ်သိးယကဒုးဂဲၤဆၢထၢၣ်အီၤလၢမုၢ်နံၤကတၢၢ်န့ၣ်, မ့ၢ်ပှၤလၢအမၢလီၤယၤတဂၤအသးန့ၣ်လီၤ. မ့မ့ၢ်ယစံးဘၣ်တ့ၢ်သုလၢ သုထံၣ်လံယၤလံ, ယဲဒၣ်အံၤ ယမ့ၢ်တၢ်မူအကိၣ်လၢအဟဲလၢမူခိၣ်လီၤ. ပှၤမ့ၢ်အီၣ်ကိၣ်အံၤဒီး ကမူဝဲလီၤထူလီၤယိာ်လီၤ. ဒီးကိၣ်လၢယဟ့ၣ်န့ၣ် မ့ၢ်ယညၣ်လၢယဟ့ၣ်လီၤလၢမူခိၣ်အဘီအမုၢ်, ဟီၣ်ခိၣ်အဘီအမုၢ်အဂီၢ်န့ၣ်လီၤ. ပကဖးသကိး, ပိာ်မုၣ်စံးဘၣ်အီၤ, ကစၢ်ဧၢ, ဒ်သိးတၢ်သုတၢ်လၢထံဒီး, ယသုတဟဲဒၢးထံဖဲအံၤတဂ့ၤဒီး, ဟ့ၣ်ယၤလၢထံအဝဲန့ၣ်တက့ၢ်. မ့မ့ၢ်ယဲဒၣ်အံၤ, ဒ်သိးကန့ၢ်ဘၣ်တၢ်မူန့ၢ်ဘၣ်အါအါကလဲာ်ဒီး, ယဟဲလီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤလၢတၢ်ထၢဖှိၣ်အဆၢကတီၢ်လီၤ. ဖဲတၢ်ထၢဖှိၣ်အခါန့ၣ်ဒီး ပကနၢ်ဟူဘၣ်တၢ်သးဝံၣ် လၢတၢ်အိၣ်ဖှိၣ်ခွါယၢၢ်န့ၣ်လီၤ. တချုးလၢတၢ်ထၢဖှိၣ်ဒံးဘၣ်ဒီး ပကလုၢ်ထီၣ်ဆိပတိၢ်မၤဘူၣ် ပၢ်သးဘိယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢပတၢ်အိၣ်မူပူၤန့ၣ်လီၤ. နဆိၣ်ဂ့ၤပှၤ လၢပတၢ်အိၣ်မူ ပတၢ်လဲၤခီဖျိတနံၤဘၣ်တနံၤအပူၤ ပမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်အကလုာ်ကလုာ်အမျိုးမျိုးဘၣ်ဆၣ်သနာ်က့န့ၣ်ဒီး ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ပှဲၤလုာ်ကွံာ်လၢပဂီၢ်အလီၢ်သ့ၣ်တဖၣ်တတြီၢ်လၢပဝဲသ့ၣ်တဖၣ်အဂီၢ်ဘၣ်. လၢပှဲၤ ဒီးတနံၤဘၣ်တနံၤ ပအီၣ်ကူၣ်အီပှဲၤ ပတလီၤဒိသးဝံၤနီတခီၣ်နီတဘျီဘၣ်အဃိန့ၣ် တၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤ ပကစၢ်ဟ့ၣ်ကဒီးပှၤတၢ်ဆၢကတီၢ် လၢပကဟဲဒီးဘူၣ်သကိးဘါသကိးယွၤ, ပာ်ဖှိၣ်ထီၣ်သးလၢကစၢ်တၢ်လုၢ်လီၢ်စီဆှံအပူၤန့ၣ်ဒီး ပဟဲဆိၣ်က့ၤတၢ်မၤဘူၣ် လၢတၢ်ဘၣ်ဘျုးသ့ၣ်တဖၣ်အဖီခိၣ်န့ၣ်လီၤ. ပၢ်ယွၤဧၢ, တၢ်မၤဘူၣ်သ့ၣ်တဖၣ်အံၤ သ့ဝါမၤကဆှီဒီးသုလၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆူဖိလၢယူာ်ဃီၤဆူတၢ်ဟ့ၣ် ဒ်အမ့ၢ်ဝဲဒၣ် တနွံဘၣ်တနွံတၢ်ဟ့ၣ် တၢ်မၤဘူၣ်သ့ၣ်တဖၣ်မ့ၢ်ဂ့ၤ, အိၣ်ဒီးဟုတစှီၤတၢ်ဟ့ၣ်မ့ၢ်ဂ့ၤ, အိၣ်ဒီးဆံဆဲၣ်ပူတပူတၢ်ဟ့ၣ်မ့ၢ်ဂ့ၤ, အိၣ်ဒီးသံၣ်ဧိၤဖီဧိၤတၢ်ဟ့ၣ်မ့ၢ်ဂ့ၤ, ဒ်န့ၣ်အသိး အိၣ်စ့ၢ်ကီးဒီးတၢ်ဟ့ၣ်အကလုာ်ကလုာ် တဂၤလၢလီၢ်ကျဲသနၢၣ်ဒၣ်ဝဲ အိၣ်စ့ၢ်ကီးဒီး တၢ်သးဆိတၢ်ဟ့ၣ်မ့ၢ်ဂ့ၤ, တၢ်သ့ၣ်တဖၣ်အံၤခဲလၢာ်ပလုၢ်ထီၣ်ဒီးအးလီၤလၢကစၢ်ခီၣ်ထံးမဲာ်ညါ, ကစၢ်ဧၢ, နကဆိၣ်ဂ့ၤဒီးသူၣ်လၢ်ဘၣ်အီၤလၢနဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ဆူဖိလၢယုၢ်ဃီ ဟ့ၣ်ဆူတၢ်ဟ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်အဆၣ်တဖၣ်အစး, ခါဆူညါတၢ်အိၣ်မူပူၤ ကဟ့ၣ်ဒီးမၤလၤကပီၤဘၣ်ဒ်ကစၢ်အဂ့ၤကတၢၢ် အါဒိၣ်န့ၢ်ဒံးလီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. သုတသးမံထွဲထဲတၢ်ဟ့ၣ်ဖိအံၤတဂ့ၤ, မ့မ့ၢ်တခီ တၢ်သ့အိၣ်ဒီးတၢ်လၢ်လၢအိၣ်ဒီးတမံၤဒီးကိးအမံၤဒဲးန့ၣ် ကဟ့ၣ်ဒီးလုၢ်ထီၣ်က့ၤလၢကစၢ်အအိၣ်နီၢ်နီၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်မၤဘူၣ်အကျိၤအကျဲလၢကဘၣ်တၢ်သူအီၤဆှၢအီၤသ့ၣ်တဖၣ်စ့ၢ်ကီးန့ၣ်ဒီး, ကလဲၤသးအဂ့ၤကတၢၢ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပာ်လီၤက့ၤတၢ်ခဲလၢာ်ဒီးပလုၢ်ထီၣ်က့ၤပတိၢ်မၤဘူၣ်ခီဖျိခရံာ်ကစၢ်အမံၤအဃိန့ၣ်လီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သးကဟဲလီၤနၤ, မၤစီဆှံအီၤနဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၢ်, ဆိၣ်ဂ့ၤဒီးသူၣ်လၢ်အီၤတက့ၢ်. အၤမ့ၣ်. တၢ်သးဝံၣ်လၢပကသးဝံၣ်အီၤခဲအံၤအခိၣ်တီန့ၣ် မ့ၢ်ဝဲဒၣ် For the Glory of the Lord န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပဝဲ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤသကိးကစၢ် လၢထါသးဝံၣ်တယုၢ်လီၤ. ထါသးဝံၣ်နီၣ်ဂံၢ်ကမ့ၢ်ဝဲဒၣ် 333, ထါသးဝံၣ်နီၣ်ဂံၢ် 333, သ့ၣ်နီၣ်ယ့ၣ်ၡူး အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. ယသးယဲၢ်ဧၢ, သ့ၣ်နီၣ်ထီဘိ ပှၤလၢအတူၢ်တၢ်လၢနဃိ, တၢ်ဂၤနသးပ့ၤနီၣ်မ့ၢ်လၢ သ့ၣ်နီၣ်ယ့ၣ်ၡူး ယသးယဲၢ်ဧၢ. တၢ်ဖံးတၢ်မၤဒၣ်နဲစူၢ်ကွံာ်, ဟ့ၣ်ဃာ်တၢ်မၤပူၤလဲအအံၤ, သ့ၣ်နီၣ်ပှၤစူၢ်ကွံာ်လီၤလၢထါ, လီၤလၢနဂီၢ်တုၤသံအသး. တၢ်သးကညီၤတၢ်မ့ၢ်တၢ်တီ တၢ်လၢအပူၤတဘိယူၢ်ဃီ, နမ့ၢ်ပှၤဒဲးဘးဖိဘၣ်ဆၣ်, နသးပ့ၤနီၣ်အီၤသ့ဒံးဧါ. ယသးသမူတချုးအဟါ, အမံၤကမၤမုာ်ထီၣ်ယသး, မ့ၢ်သံယပှ့ၤဘၣ်က့ၤအမံၤ, ဒီးလဲၤမၤစၢၤကလုၢ်သးဝံၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပမၤလၤကပီၤဘၣ်က့ၤကစၢ်လၢတၢ်သးဝံၣ်တယုၢ်အံၤ ဃုာ်ဒီးပသရၣ်မုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤကဖးထီၣ်လံာ်စီဆှံတတီၤ, ဒ်တနံၤညါအံၤ ပသရၣ်မုၣ်လၢခဲအံၤခီအံၤနီၣ်ပှၤလၢကစၢ်ယွၤအကလုၢ်ကထါဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ဝံယံးရမံယၤအဆၢဒိၣ် 2 အဆၢဖိ 4 ဒီး 5 န့ၣ်လီၤ. ဝံယံးရမံယၤ အဆၢဒိၣ် 2 အဆၢဖိ 4 ဒီး 5 န့ၣ်လီၤ. ယၤကိာ်အပှၤဟံၣ်ဖိ, ဒီးအံၣ်စရ့လးအပှၤဟံၣ်ဖိအဒူၣ်ခဲလၢာ်သ့ၣ်ဧၢ, ကနၣ်ယွၤအကလုၢ်တက့ၢ်. ယွၤစံးဒ်အံၤ, ဒ်သိးသုပာ်ကလဲၤတၢ်ယံၤဒီးယၤ, ဒီးပိာ်တၢ်ကလီကလီအခံ, ဒီးကဲထီၣ်တၢ်ကလီကလီန့ၣ်ဒီး, မ့ၢ်အထံၣ်ဘၣ်တၢ်တတီအိၣ်လၢယပူၤမနုၤတမံၤလဲၣ်. မ့ၢ်ဝဲဒၣ် လံာ်စီဆှံတတီၤ လၢတနံၤညါအံၤ ပသရၣ်မုၣ်လၢခဲအံၤခီအံၤနီၣ်ပှၤကစၢ်ယွၤကလုၢ်ကထါ ဃုထၢပာ်ဝဲဒၣ်န့ၣ်လီၤ. ခဲအံၤပကလဲၤတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါ လၢကစၢ်ယွၤကလုၢ်ကထါလၢတနံၤညါအံၤ, ပှၤလၢခဲအံၤခီအံၤနီၣ်ပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပမၤသရၣ်မုၣ်စၢ်လါမုၣ်န့ၣ်လီၤ. အဃိန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. တၢ်ဆိကတၢၢ်န့ၣ်န့ၣ်, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအီၤအစိၤစိၤဃၣ်န့ၣ်တက့ၢ်. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢ ပာ်မူယၤ, ဒီးဆိၣ်ဂ့ၤယၤ, ဒီးဒုးမၤဒံးယၤအတၢ်သးခုကစီၣ်အတၢ်ဖံးတၢ်မၤအဃိန့ၣ်လီၤ. မဟါတနွံဒီနွံန့ၣ်န့ၣ်ဒီး ယဟဲဘါဂီၤထၢၣ်သၢတၢ်ဘါ, တုၤယဝးန့ၣ်လၢသရိာ်မဲာ်ညါဖဲန့ၣ်န့ၣ်ဒီး ယသးတဖျၢၣ်န့ၣ်န့ၣ် တၢ်ကတိၤန့ၣ်သီၣ်ထီၣ်ဝဲဒၣ်ကွၢ်, ကွၢ်ဒီးမ့ၢ်ယဘၣ်ကွၢ်မနုၤလဲၣ်န့ၣ် ယတသ့ၣ်ညါလီၤယသးဘၣ်. ဖဲန့ၣ်န့ၣ်ဒီး မ့ၢ်တၢ်ဒုးသ့ၣ်နီၣ်ထီၣ်က့ၤယၤလၢ ယဲယၤယမ့ၢ်ဟးန့ၣ် အါတက့ၢ်ယလီၤဃံၤဆူၣ်, ယလီၤဃံၤဆူၣ်အဃိန့ၣ် ယကဘၣ်ကွၢ်လီၤယခီၣ်ထံးသၢ. ဖဲန့ၣ်န့ၣ်ဒီး ယကွၢ်လီၤယခီၣ်ထံးန့ၣ်န့ၣ်ဒီး အိၣ်ဝဲဒၣ်လၢထံတကလီၢ်, ဒီးဖဲန့ၣ်န့ၣ်ဒီး ယသ့ၣ်နီၣ်ထီၣ်က့ၤလၢ ယဘါ dawn prayer ဂီၤထၢၣ်သၢတၢ်ဘါဝံၤလၢအပူၤကွံာ်န့ၣ် ယက့ၤန့ၣ် ယလီၤဃံၤဖဲန့ၣ်, ယလီၤဃံၤန့ၣ် ယတွံၢ်ဃုာ်ဒီးယပုၢ်တဂၤဘျီ အဝဲလီၤဃံၤဃုာ်လၢယသကိး, ဖဲန့ၣ်န့ၣ်ဒီး ဖိခွါသရၣ်စၢ်ရဲၣ်န့ၣ် ဟဲဝံၤထီၣ်က့ၤယၤ, အခီပညီန့ၣ်န့ၣ်ဒီးကွၢ်န့ၣ်မ့ၢ်ဒၣ်တၢ်ဟ့ၣ်ပလီၢ်ယၤ လၢယဘၣ်ကွၢ်လီၤယခီၣ်ထံး ဒ်သိးအံၤသုတလီၤဃံၤတဂ့ၤအဂီၢ်လီၤ. တဝံၤဒံးဘၣ်န့ၣ်န့ၣ် လီၢ်ခံတဝီယဟဲကဒီးလီၤ. ယဟဲဒီးဒီးသီၣ်ဒီးကွၢ်, ကွၢ်တဘျီဃီန့ၣ် ယဟဲတုၤလၢတၢ်မဲာ်ညါလၢသရိာ်မဲာ်ညါဖံဘီဒီး သရၣ်မုၣ်န့ၣ်န့ၣ် အဝဲကွၢ်လီၤယၤဒီးယကွၢ်လီၤအီၤ, ဒီးပနံၤပနံၤသကိးဝံၤတဘျီဃီန့ၣ် ယတၢ်ဆိကမိၣ်န့ၣ်နုာ်လီၤလီၤ. သရၣ်မုၣ်ကွၢ်ယၤ ယကွၢ်အီၤ, ဖဲန့ၣ်န့ၣ် သရၣ်မုၣ်န့ၣ်ကွၢ်တၢ်န့ၣ် တမ့ၢ်ကွၢ်ဝဲဒၣ်ယိယိဘၣ်နီၤ. ဘၣ်သ့ၣ်သ့ၣ်န့ၣ်န့ၣ်ဒီး လၢအဝဲအတၢ်ဆိကမိၣ်အပူၤန့ၣ်န့ၣ်ဒီး အခီပညီန့ၣ်န့ၣ်ဒီး ကွၢ်ယၤန့ၣ်န့ၣ် ယတၢ်လိၣ်မနုၤမနုၤလဲၣ်န့ၣ် ကဘၣ်မၤပှဲၤဝဲမနုၤန့ၣ် အိၣ်လၢအခိၣ်နူာ်ပူၤလၢယသ့ၣ်ညါ. အဝဲကွၢ်ယၤစးလၢယခိၣ် ယစုဒီးတုၤလၢယခီၣ်လီၤ. ဒီးတၢ်မနုၤလိၣ်ဒီးယၤန့ၣ် အဝဲသ့ၣ်ညါဝဲဒၣ်. ယတတဲအီၤဘၣ်, ဘၣ်ဆၣ်သ့ၣ်ညါဝဲ. ယအီကံကလၢၤလိၣ်ဧါ အဝဲသ့ၣ်ညါဝဲ, ယခီၣ်ဖံးလိၣ်ဧါသ့ၣ်ညါဝဲ, ယဝံထၢၣ်လိၣ်ဧါသ့ၣ်ညါဝဲဒၣ်. ယတဃ့အီၤဘၣ်, ဘၣ်ဆၣ်သနာ်က့ဒီး အဝဲကွၢ်ဝဲတဘျီဃီန့ၣ်န့ၣ်ဒီး သ့ၣ်ညါဝဲယတၢ်လိၣ်သ့ၣ်တဖၣ်ဒီး မၤပှဲၤန့ၢ်ယၤလီၤ. မဟါကယဝံဒီးထၢၣ်သူသူဖိတဖျၢၣ် ဒီးယဲယၤန့ၣ် ယဘီၣ်ဘီၣ်သိသိဒီးယလီၤအဲၣ်လီၤကွံဒီဂၤလီၤန့ၣ်, ဘၣ်ဆၣ်ထၢၣ်ဖိတဖျၢၣ်န့ၣ် မၤသးလၢဆံးတစဲး, အဝဲဟဲဖူးလဲၤယချီဃံ, တဲဒၣ်သရၣ်မုၣ်ဧၢ ဒီးနထၢၣ်တဖျၢၣ်န့ၣ် နဆံးတစဲးဒီး နကလိၣ်ဘၣ်ထၢၣ်ဒိၣ်ဒိၣ် ထၢၣ်အဒိၣ်တစဲးဒီး ယတဲအီၤ, န့ၣ်န့ၣ် ခီမ့ၢ်န့ၣ် မ့ၢ်ကြၢးဒီးတၢ်ဆိၣ်ဂ့ၤဒီး နမၤပှဲၤသ့လီၤမၢ်န့ၣ်, အဝဲတၢ်ကွၢ် တဝံၤဒံးဘၣ်န့ၣ်န့ၣ် လီၢ်ခံတဝီန့ၣ် ယဟဲဒီးသီၣ်ထီၣ်ကဒီးကွၢ်လီၤ. ကွၢ်တဖျၢၣ်အံၤဒီးအခီပညီအိၣ်မ့ၢ်နီၤ, လီၤပျံၤဒ်လီၤပျံၤကစီဒီလၢ်နာ်က့န့ၣ် ခီမ့ၢ်န့ၣ် တၢ်ကွၢ်အလီၢ်ခံန့ၣ်န့ၣ် ပိာ်ထွဲထီၣ်ထဲတၢ်ဆိၣ်ဂ့ၤအခံလီၤ. ဖဲန့ၣ်န့ၣ် ယဘါယွၤဝံၤတဘျီဃီယက့ၤ, ယက့ၤဘၣ်ဒီး ဒ်မနုၤတဲဒၣ်ဒ်အံၤဒီး န့ၣ်န့ၣ် သရၣ်ဒိၣ်တဲဒၣ်တနွံညါအံၤန့ၣ် နဘၣ်ဟ့ၣ်တၢ်ကစီၣ်လၢမုၢ်ဆူၣ်တၢ်ဘါ ဒီးယပျံၤပသံတၢ်လီၤ. ယတဆှၢဘူးတၢ်ဘါလၢမုၢ်ဆူၣ်တၢ်ဘါယံၤ ဒီးယသးကနီၣ်အီၤလီၤ. ဒီးယသးတဲအီၤလၢ ယတဆှၢဘၣ်နာ်သက့န့ၣ် ယတဲအီၤ နၤန့ၣ်နဟဲက့ၤလီန့ၢ်ယတၢ်လီၤ. သရၣ်ဒိၣ်ကမၢလီၤနၤလီၤ နမၢကဒါက့ၤယၤ. အဝဲတဲတမ့ၢ်ဘၣ်ဒီး သရၣ်ဒိၣ်န့ၣ်တဲလီၤသးန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် တဲလၢ နမ့ၢ်က့ၤတဲန့ၣ်န့ၣ် မၤစၢ်လၢန့ၣ်တမ့ၢ်ကနၣ်နၤဘၣ်ဒၣ် ယတနာ်စ့ၢ်ကီး ယဆိကမိၣ်လၢအဝဲသရၣ်ဒိၣ်မၢအီၤဒီးမၢကဒါက့ၤယၤမ့ၢ်နီၤ. ဖဲန့ၣ်ဘျီဒီး တဲဒၣ်ဒ်အံၤဒီး သရၣ်ဒိၣ်အတၢ်တဲဒၣ်ဒ်အံၤဒီး န့ၣ်န့ၣ် မၤစၢ်လၢန့ၣ်န့ၣ် တဆှၢတၢ်ဘါယံာ်လံဒီး ခီမ့ၢ်န့ၣ်န့ၣ်ဒီး အဃိန့ၣ်န့ၣ်ဒီး သးကဟ့ၣ်အီၤတၢ်ဆၢကတီၢ်တနွံညါအံၤ. အဃိန့ၣ် ပသရၣ်ဒိၣ်န့ၣ် အဝဲကွၢ်တၢ်နာ်က့လီၤပျံၤ, အဝဲလီၤပျံၤ, ဘၣ်ဆၣ်သနာ်က့န့ၣ်န့ၣ် လၢတၢ်လီၤပျံၤတခါအံၤအလီၢ်ခံန့ၣ်န့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်န့ၣ် ပိာ်ထွဲထီၣ်အခံလီၤ. ဒ်န့ၣ်အသိးပှၤကွၢ်တၢ်အဂၤတဂၤန့ၣ်ဒီး မ့ၢ်ကပသရၣ်ဒိၣ်တဲလီၤ. တၢ်လၢပသရၣ်တံၢ်န့ၣ် အဝဲကွၢ်တၢ်န့ၣ်န့ၣ် လီၤတံၢ်လီၤဆဲးဒိၣ်မး. အဝဲကွၢ်ယၤတဘျီဃီတဲဒၣ်ဒ်အံၤဒီး မၤစၢ်လၢဧၢဒီး မ့ၢ်ကွၢ်လၢနနီၢ်ခိဒ်နဒိၣ်တၢ်တဂ့ၤနီတစဲးဧါ. နာ်သက့န့ၣ်န့ၣ် ပှၤမ့ၢ်အဲၣ်နၤန့ၣ်ကမ့ၢ်လီၤလၢနတၢ်ကတိၤအဃိလီၤဒီး ဒီးယကွၢ်လီၤယသးန့ၣ်န့ၣ်ဒီး ယဒိၣ်တၢ်န့ၣ် တသ့ဂ့ၤ ခီမ့ၢ်န့ၣ်တဆိဘၣ်မ့ၢ်နီၤ. တသ့ဖဲအသ့န့ၣ် ယဒိၣ်တၢ်ဂ့ၤအီၤမ့ၢ် ယခိၣ်မံတချီၣ်ခံမံတချီၣ်နာ်သက့. ဘၣ်ဆၣ်သနာ်က့န့ၣ်န့ၣ် ပှၤကွၢ်ယၤ, ပှၤကွၢ်ယၤဒီး ခီမ့ၢ်န့ၣ်န့ၣ်ဒီး ပှၤတဲယၤ, အဃိန့ၣ်န့ၣ်ဒီး ခီမ့ၢ်ယဘၣ်ထံၣ်လီၤက့ၤယသးမ့ၢ်နီၤ. အဃိန့ၣ်ဒီး ပသရၣ်မုၣ်လီၤတံၢ် အဝဲအိၣ်မူအခါတဲဒၣ်ဒ် ပှၤကွၢ်နၤန့ၣ် ပှၤမ့ၢ်ထံၣ်နၤလၢ ပှၤမ့ၢ်တဲနၤလၢနဒိၣ်တၢ်ဂ့ၤလီၤန့ၣ်န့ၣ် ကွၢ်လီၤနသး, မ့ၢ်နမဲာ်နသနါခါအပာ်ကၢ်, မ့တမ့ၢ်ဒီး မ့ၢ်နကူနံၤ အန့ၣ်ခီမ့ၢ်နချၢၣ်ချဲဧါ အ့ၣ်ဒ်န့ၣ်စါ, နဘၣ်ကွၢ်လီၤက့ၤနသး, နတဘၣ်ဆိကမိၣ်သးလၢပှၤပတြၢၤနၤတဲဒီး အန့ၣ်တဂ့ၤ ဂ့ၤတဂ့ၤဒီး အဝဲန့ၣ်မ့ၢ်တၢ်ကွၢ်. အဃိန့ၣ်ဒီး ယစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢပသရၣ်ဒိၣ်နီၢ်ကစၢ်ဒၣ်ဝဲနီၤ ကွၢ်ဃုာ်တၢ်, ကွၢ်တၢ်လီၤနီၤ. ယဲယၤန့ၣ်န့ၣ်ဒီး ဒ်မ့ၢ်ဒၣ်န့ၣ်မၢယၤနီၤ, နာ်က့န့ၣ် ယတဲအိၣ်ယမဲာ်ချံဆါ အိၣ်ဘၣ်မနုၤ ယဟး ခီမ့ၢ်န့ၣ်န့ၣ် ယဟး ပလံၤခးမ့ၢ်နီၤ, ယဟးတဲကဒံတဲကဒါ ယပှီၤတဘျီတဘျီ, ဘၣ်ဆၣ်သနာ်က့ဒီးတုၤလၢသရၣ်ဒိၣ်တဘျီဃီန့ၣ် ကွၢ်တဘျီဃီန့ၣ်န့ၣ် လီၤပျံၤယဲတခါ. အဃိန့ၣ်န့ၣ်ဒီး တနွံညါအံၤန့ၣ်န့ၣ်ဒီး ယဒိးန့ၢ်ဘၣ်တၢ်ဆိၣ်ဂ့ၤ, ဒီးယကတဲာ်ကတီၤစ့ၢ်ကီးယသး လၢတၢ်ဂ့ၢ်လၢယကဟ့ၣ်အီၤတနွံညါအံၤစ့ၢ်ကီးန့ၣ်ဒီး ယကတဲာ်ကတီၤယသးဝံၤဒီး ယတဲယဖိမုၣ်ဒိၣ်, ဖိမုၣ်ဒိၣ်ဧၢ, မိၢ်မိၢ်ကဘၣ်ဟ့ၣ်တၢ်ကစီၣ်တနွံညါအံၤအဃိ သ့ၣ်နီၣ်မိၢ်မိၢ်လၢတၢ်ထုကဖၣ်. အဝဲတဲဒၣ်, နမ့ၢ်ဟ့ၣ်တၢ်ကစီၣ်န့ၣ် တဲကဒံကဒါတၢ်တဂ့ၤနီၤဒဲး, ဆှၢတၢ်ဘါဒ်သိးယသရၣ်မုၣ်, ယသရၣ်မုၣ်သးမံထူဆှၢတၢ်ဘါဒၣ်, ပှၤကနၣ်မ့ၢ်မုာ်ဂ့ၤတမုာ်ဂ့ၤန့ၣ်န့ၣ် ပှၤမ့ၢ်မံခ့ဂ့ၤတမံခ့ဂ့ၤန့ၣ်န့ၣ် ဆှၢတၢ်ဘါဒ်သိးသးသရၣ်မုၣ်ဒဲး, တၢ်အံၤတၢ်ကီလံ order လီၤလၢယကဘၣ်ဆှၢတၢ်ဘါဒ်သိးသရၣ်မုၣ်, ဒီးသရၣ်မုၣ်အဝဲဒၣ်မ့ၢ်အါတက့ၢ်ဆှၢတၢ်ဘါန့ၣ်န့ၣ် ဆှၢဝဲဝံၤအဂ့ၢ် ဝံၤအဂ့ၢ်န့ၣ်န့ၣ် ပမ့ၢ်ကနၣ်အီၤလီၤတံၢ်လီၤဆဲးန့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်တကနၣ်လီၤတံၢ်လီၤဆဲးန့ၣ် တၢ်မိၣ်မံပသး, တၢ်မိၣ်မံပသး ပမဲာ်န့ၣ်န့ၣ် ဘံၣ်ခ့ဘံၣ်ခ့. ဘၣ်ဆၣ်သနာ်က့ဒီးတနွံညါအံၤဒ်ဝံၤအဂ့ၢ်ကစီဒီလီၤ. ဒ်သိးယဖိမုၣ်ဒိၣ်တဲယၤအဃိန့ၣ်န့ၣ် ယဘၣ်တဲဝံၤအဂ့ၢ်လီၤန့ၣ်လီၤ. အဃိန့ၣ်န့ၣ် ယဃုထၢထီၣ်ယဲဒၣ်လံာ်စီဆှံဖဲ ဝံယံးရမံယၤအဆၢဒိၣ် 2 အဆၢဖိ 4, 5 န့ၣ်, ယၤကိာ်အပှၤဟံၣ်ဖိဒီးအံၣ်စရ့လးအပှၤဟံၣ်ဖိအဒူၣ်ခဲလၢာ်သ့ၣ်ဧၢ, ကနၣ်ယွၤအကလုၢ်တက့ၢ်. ယွၤစံးဒ်အံၤ, ဒ်သိးသုပာ်ကလဲၤတၢ်ယံၤဒီးယၤ, ဒီးပိာ်တၢ်ကလီကလီအခံ, ဒီးကဲထီၣ်တၢ်ကလီကလီန့ၣ်ဒီး, မ့ၢ်အထံၣ်ဘၣ်တၢ်တတီအိၣ်လၢယပူၤမနုၤတမံၤလဲၣ်. တၢ်ကတိၤလၢညါ, ဝံယံးရမံယၤအခီပညီန့ၣ်မ့ၢ်ဝဲဒၣ်, ယဟိဝၤထံၣ်န့ၣ်, ဒီးပှၤလုၢ်တၢ်အဒိၣ်အစၢၤအသွဲၣ် လၢအအိၣ်ဖျဲၣ်ထီၣ်ဝဲဒၣ်လၢ သဝီအနသိး ကီၢ်ဘံၣ်ယၤမ့ၣ်အပူၤန့ၣ်လီၤ. ဝံယံးရမံယၤအဝဲမ့ၢ်ပှၤတဂၤလၢဆၢထၢၣ်လၢ ကစၢ်ယွၤဒီးပှၤဂီၢ်မုၢ်သ့ၣ်တဖၣ်အဘၢၣ်စၢၤ, ဒ်ဝံဒီးပှၤလုၢ်တၢ်အဒိၣ်အသိးစ့ၢ်ကီးန့ၣ်လီၤ. အဝဲအိၣ်ဒီးဝံအတၢ်ကစီၣ်, ယွၤအတၢ်ကစီၣ်, ယွၤအတၢ်ကစီၣ် ဒီးတဘျီဃီန့ၣ်ဒီး တဲဘၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် ဒ်သိးယွၤစံးဘၣ်အီၤအသိး, အမဲာ်ညါန့ၣ် အဝဲဃ့ဘါထုကဖၣ် ဒ်သိးကစၢ်ယွၤစံးဘၣ်အီၤအသိး, ဒီးတဘျီဃီန့ၣ်န့ၣ်ဒီး မ့ၢ်ဝဲဒၣ် ခီမီန့ၣ်န့ၣ် ဃ့ဘါထုကဖၣ်လၢပှၤဂီၢ်မုၢ်အခၢၣ်စးဆူယွၤ ဒ်ပှၤလုၢ်တၢ်အဒိၣ်တဂၤအသိးဒီး, တဘျီဃီန့ၣ်န့ၣ်ဒီး ဝံအဝဲန့ၣ်ဒိးန့ၢ်ဘၣ်ဝဲဒၣ်ယွၤအတၢ်ကစီၣ်, ဒီးဘၣ်တၢ်မၤလိာ်အီၤ ဒ်သိးအဝဲကလဲၤဆူဝ့ၢ်ယရူၤၡလ့ၣ် ဒီးဒုးသ့ၣ်နီၣ်ထီၣ်က့ၤဝဲဒၣ် ပှၤယူဒၤဖိ လၢယွၤအဘျုးအဖှိၣ်လၢအဘၣ်တ့ၢ်လံအီၤ လီၤဆီဒၣ်တၢ်လၢအဝဲသ့ၣ်ကဲထီၣ်န့ၣ် ကဲထီၣ်သီဝဲဒၣ်ပှၤကလုာ်လံၤလံၤန့ၣ်လီၤ. ဒီးအဝဲသ့ၣ်န့ၣ် ပူထီၣ်ဝဲဒၣ် ပူထီၣ်လီထီၣ်ဝဲဒၣ်ကစၢ်ယွၤ အဂ့ၢ်တအိၣ်ဘၣ်န့ၣ်ဒီး တဂ့ၤတဘၣ်ဘၣ်လံၤတက့ၢ်န့ၣ်န့ၣ် အဂ့ၢ်န့ၣ်လီၤ. အါန့ၢ်အန့ၣ်န့ၣ်ဒီး ဝံန့ၣ် အဝဲဘၣ်ဒုးသ့ၣ်ညါက့ၤဝဲဒၣ် န့ၣ်န့ၣ် ဘၣ်ဒုးသ့ၣ်ညါပာ်က့ၤအဝဲသ့ၣ်တဖၣ်လၢအတၢ်လဲၤသဒၣ်ကွံာ်ကစၢ်ယွၤအဂ့ၢ်န့ၣ် မ့ၢ်တၢ်လီၤပျံၤဒိၣ်မးလီၤ. ဒီးလၢအဝဲသ့ၣ်အသးအိၣ်ဝဲဒၣ်လၢ အဝဲသ့ၣ်တဖၣ်အတၢ်အိၣ်မူလၢအတၢ်လဲၤသဒၣ်ကွံာ်ကစၢ်ယွၤအဂ့ၢ်န့ၣ်ဒီး ဝံဒုး န့ၣ်န့ၣ် ဝံပာ်ဖျါထီၣ်ဝဲဒၣ် အဒိအတဲာ် တဘျုးမံၤ ဒီးတိၢ်ဃီၣ်အီၤ လီၤဆီဒၣ်တၢ်လၢအဝဲသ့ၣ်တဖၣ်န့ၣ်န့ၣ်ဒီး ဘါထီၣ်ဝဲဒၣ်တၢ်ဂီၤ ဒီးတဘျီဃီန့ၣ်လၢအတၢ်သးကညီၤတအိၣ်ဘၣ် ဒီးအတၢ်ပာ်ကီအသး ထီဒါယွၤအတၢ်သိၣ်တၢ်သီ ဒီးတဘျီဃီန့ၣ် အတၢ်မၤတရီတပါကစၢ်ယွၤအတၢ်အၢၣ်လီၤအီလီၤ ဒီးအတၢ်သးကညီၤအီၤအဃိန့ၣ်န့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဖၣ်ဒီးမ့ၢ်ဝဲဒၣ် ပှၤယူဒၤဖိသ့ၣ်တဖၣ် အတၢ်အၢတၢ်သီ လၢဝံဘၣ်ဒုးသ့ၣ်နီၣ်ထီၣ်က့ၤအဝဲသ့ၣ်တဖၣ်န့ၣ်လီၤ. လၢယတၢ်အိၣ်ဖှိၣ်အပူၤ ယတၢ်အိၣ်ဖှိၣ် သဝီသးပှၢ်အိၣ်ဝဲဒၣ်တဂၤ, အဝဲယတဲအီၤ ဟဲဘါယွၤမၢ်, ယတထံၣ်နဟဲဘါယွၤဘၣ်. အဝဲတဲဒၣ်ဒ်အံၤဒဲး, ယဘါယွၤလၢနပၢ်စိၤန့ၣ်လၢဘါလံဒဲး, ယသးန့ၣ်တမုာ်ဘၣ်, ယသးတမုာ်ဘၣ်. ဘၣ်မနုၤလဲၣ်န့ၣ် အဝဲန့ၣ်အသးစၢ်ခါန့ၣ် မ့ၢ်ပှၤလၢအသူၣ်ဝံၣ်သးဆၢတၢ်, မ့ၢ်ပှၤလၢအဒ့တၢ်သ့, ဒီးဖဲပှၤလဲၤတပူၤလၢ်လၢ်န့ၣ်န့ၣ် ပိာ်ဝဲဒၣ် ခီမ့ၢ်န့ၣ် ပှၤသးစၢ်သ့ၣ်တဖၣ်အခံဒီးလဲၤသကိးတၢ်လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး တုၤလၢအဝဲအညါဖိပှၢ်ထီၣ်တစဲးန့ၣ်န့ၣ်ဒီး ခီမ့ၢ်န့ၣ်န့ၣ်ဒီး တဟဲဘါလၢယွၤဘၣ်တဘီန့ၣ်ဒီး ယတထံၣ်လၢဟဲဘါယွၤဒီးယလဲၤဒုးသ့ၣ်နီၣ်ထီၣ်က့ၤအီၤတၢ်သ့ၣ်တဖၣ်ဒီး အဝဲတဲယၤဒ်န့ၣ်ဒီး ယသးတမုာ်ဘၣ်. ဘၣ်ဆၣ်သနာ်က့ဒီးအိၣ်ဒၣ်လၢ ပဘၣ်ဘါထုကဖၣ်က့ၤလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မုၢ်မဆါတနံၤအံၤန့ၣ်န့ၣ်ဒီး တၢ်လၢအမၤအသးဒီး ပဝဲပှၤခရံာ်ဖိ လၢပကဘၣ်ဒုးသ့ၣ်နီၣ်လိာ်သကိးပသးန့ၣ် မ့ၢ်ဝဲဒၣ်မုၢ်အိၣ်ဘှံးနံၤအတၢ်ဆါ လၢအအိၣ်ထီၣ်ဝဲဒၣ်လၢပကျါဒီး မ့ၢ်တၢ်ဆါလၢအလီၤဆီဒီးလီၤကမၢကမၣ်စ့ၢ်ကီးန့ၣ်လီၤ. ယတၢ်အိၣ်ဖှိၣ်သးပှၢ်တဂၤ အဝဲလၢဂီၤခီန့ၣ်န့ၣ်ဒီး ဟါမၢ်လီၤ တဟဲဘါယွၤဘၣ်. တုၤလၢတၢ်ဘါယွၤဝံၤန့ၣ်န့ၣ်ဒီး ယလဲၤဆူအအိၣ်, ယတဲအီၤ နတဟဲဘါယွၤဘၣ်မနုၤလဲၣ်. အဝဲတဲဂီၤခီန့ၣ် ယဂဲၤဆၢထၢၣ်န့ၣ် ယပျၢ်မဲာ်ပျၢ်နါဝံၤ ယဘၣ်စဲလီၤယနွၤ, ယစဲလီၤယနွၤဝံၤဘျီန့ၣ်န့ၣ် ယဘၣ်ဟးအိၣ်သကိးပှၤညီ, ဟံၣ်တဖျၢၣ်တဖျၢၣ် ဒီးအဝဲဟးအိၣ်သကိးဝဲဒၣ် ဟံၣ်ဖိဃီဖိသ့ၣ်တဖၣ်, ယတဲတဘၣ်မၤလၢာ်နတၢ်ဆၢကတီၢ်တဂ့ၤနီၤ, အိၣ်ဘှံးနံၤန့ၣ် ပဘၣ်ဟဲဆူသရိာ်, ပဘၣ်ဟဲဘူၣ်သကိးဘါသကိးယွၤ, ပဘၣ်ပာ်စီဆှံမုၢ်အိၣ်ဘှံးအနံၤ, တဘၣ်မၤလၢာ်နဆၢနကတီၢ်လၢနဟးဆူပှၤဟံၣ်တဂ့ၤ, ဒီးတဘၣ်မၤလၢာ်နဆၢနကတီၢ်ထဲလၢနနွၤသ့ၣ်တဖၣ်အဂီၢ်တဂ့ၤနီၤ. အဃိန့ၣ်ဒီး မုၢ်အိၣ်ဘှံးနံၤတခါအံၤန့ၣ်ဒီး ပဘၣ်ပာ်သူၣ်ပာ်သးက့ၤ ပသရၣ်ဒိၣ် ပသရၣ်ဘျုးဂ့ၤ အဝဲအိၣ်မူအဆၢကတီၢ်န့ၣ် အဝဲကဲဝဲဒၣ်ဒိထီၣ်ထီဒိဂ့ၤတဲာ်ဘၣ်တၢ်ကွၢ်လိအဂ့ၤကတၢၢ်လၢပဝဲထံဖိကီၢ်ဖိသ့ၣ်တဖၣ်အဂီၢ်လီၤ. မ့ၢ်ခိၣ်နၢ်တဂၤလၢပာ်သူၣ်ပာ်သးဝဲ, အဝဲမ့ၢ်လဲၤဘါယွၤလၢတၢ်အိၣ်ဖှိၣ်တဖုန့ၣ် အဝဲလဲၤလၢမုၢ်ဃုနံၤ, ဒီးအိၣ်ဘှံးနံၤဘါယွၤဒီနံၤကျၢၤ, ဒီးတုၤလၢမုၢ်ဆ့ၣ်ထီၣ်နွံနၣ်ရံၣ်တသီမးဒီး အဝဲဟဲက့ၤဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ် ပဘၣ်ပာ်သူၣ်ပာ်သးစ့ၢ်ကီးလၢတၢ်ဟံးဃာ်ဝဲဒၣ် မုၢ်အိၣ်ဘှံးအနံၤ လၢပကပာ်စီဆှံအီၤအဂီၢ်နီၤ. အဃိဒီး မုၢ်မဆါတနံၤအံၤန့ၣ်န့ၣ် ခီဖျိလၢ တၢ်မၤတံာ်တာ်ပှၤ လၢတၢ်ကၢၣ်တၢ်ကျူ ဒီးတၢ်မံခ့မံသပ့ၤ, ဒီးဒ်န့ၣ်အသိးတၢ်လိာ်ခိၣ်လိာ်ကွဲလၢအမ့ၢ်ဝဲဒၣ် game ဒီးတၢ်ကွၢ် TV သ့ၣ်တဖၣ်အဃိန့ၣ်ဒီး ပစဲၤခံတ့ၢ်လၢမုၢ်အိၣ်ဘှံးနံၤလၢပကပာ်စီဆှံအဂီၢ်စ့ၢ်ကီးန့ၣ်လီၤ. ယသံကွၢ်တၢ်အိၣ်ဖှိၣ်ဖိတဂၤအိၣ်လၢကီၢ်ချၢ လၢအမဲရကၤလီၤ. အဝဲတဲဒၣ်ဒ်အံၤ သရၣ်မုၣ်ဧၢဒဲး, ဒီနွံန့ၣ်သးဘၣ်မၤတၢ်ဒီနွံကျၢၤလီၤဒဲး, အိၣ်ဘှံးနံၤန့ၣ် သးတသ့ၣ်ညါလၢၤဘၣ်ဒဲး, အိၣ်ဘှံးနံၤဒၣ်လဲာ်န့ၣ် ဖဲလဲၣ်တသီန့ၣ် သးတသ့ၣ်ညါလၢၤဘၣ်နီၤ. ဒီးအဝဲအတၢ်ဒိၣ်ထီၣ်န့ၣ်မ့ၢ်ဒၣ်ထဲ နီၢ်ခိတကပၤန့ၣ်လီၤ. လီၤသးအုးဒိၣ်မးစ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပကဘၣ်ပှ့ၤက့ၤတၢ်ဆၢကတီၢ် လၢပကဘၣ်သ့ၣ်နီၣ်ထီၣ်က့ၤ အဝဲအံၤမ့ၢ်ဒၣ်ကစၢ်ခရံာ်အတၢ်မၤလိာ် လၢပဝဲနၤယၤသ့ၣ်တဖၣ် ဒ်ပအၢၣ်လီၤအီလီၤတၢ်ဒီးကစၢ်ယွၤအသိးန့ၣ်ဒီး ပကဘၣ်သ့ၣ်နီၣ်ထီၣ်က့ၤမုၢ်အိၣ်ဘှံးနံၤလၢပကပာ်စီဆှံအီၤန့ၣ်လီၤ. အဃိဒီးပကဘၣ်ပလီၢ်ပသး လၢမုၢ်အိၣ်ဘှံးနံၤအတၢ်ဆါ သုတဟဲဘၣ်ပှၤတဂ့ၤ, ပမ့ၢ်ပျဲဟဲနုာ်လၢပပူၤဒီးကကဲထီၣ်ဝဲဒၣ်ပလုၢ်ပလၢ် တုၤပသံတစုဒီး ဘျါက့ၤဝဲတသ့ဘၣ်အဃိန့ၣ်ဒီး ပကတုၤဆူတၢ်ဟးဂူာ်ဟးဂီၤသပှၢ်ကတၢၢ်န့ၣ်လီၤ. ပဝဲခရံာ်ဖိတၢ်အိၣ်မူလၢအကမၤလီၤဃံၤပှၤ လၢပ ခီပညီန့ၣ် ကမၤလီၤရၢၢ်လီၤစၢၤပှၤ ဒီးပသကဲးပဝးသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢကျဲအါဘိ, အဃိဒီးပကဘၣ်ပာ်သူၣ်ပာ်သးစ့ၢ်ကီးလၢမုၢ်မဆါတနံၤန့ၣ်လီၤ. ကစၢ်ယွၤစံးဘၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်နီၤ, ခီဖျိဝံယံးရမံယၤ ဘၣ်မနုၤလၢအအဲၣ်ဒိးပိာ်တၢ်ကလီကလီအခံ ဒီးကဲထီၣ်တၢ်ကလီကလီလဲၣ်. ဘၣ်မနုၤလၢအဲၣ်ဒိးလဲၤတၢ်ယံၤဒီးယွၤလဲၣ်. ယွၤန့ၣ်တတီဘၣ်နီၤ. ကစၢ်ယွၤသံကွၢ်တၢ်ဆူအပှၤဂီၢ်မုၢ်သ့ၣ်တဖၣ်အိၣ်ခီဖျိ ယွၤအပှၤဂီၢ်မုၢ်, ပှၤလုၢ်တၢ်အဒိၣ်, ပှၤလၢအသိၣ်လိတၢ်, ဒီးတဘျီဃီန့ၣ်မ့ၢ်ပှၤလၢအတၢ်အိၣ်မူ ခီပညီန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးအဃိန့ၣ်ဒီး ကစၢ်ယွၤဂ့ၢ်လိာ်ဘှီလိာ်တၢ်ဒီးအီၤ တုၤလၢအဖိစိၤလံၤစိၤ မ့ၢ်တၢ်လၢအလီၤပျံၤဒိၣ်မးလီၤ. တနံၤအံၤ ပဝဲခရံာ်ဖိနၤယၤသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး မ့ၢ်ပဘၣ်မၤ, မ့ၢ်ပဘၣ်ကွၢ်ဆၢၣ်မဲာ်ဒီးတၢ်လီၤပျံၤလီၤဖုးတဖၣ်လံဧါ. မ့ၢ်ပမၤဘၣ်စ့ၢ်ကီးတၢ်သ့ၣ်တဖၣ်လံဧါ. ပကကွၢ်ဆိကမိၣ်သကိးန့ၣ်တက့ၢ်. တၢ်ဂ့ၢ်တၢတဘီလၢပကမၤလိအီၤန့ၣ်န့ၣ် တၢ်သးပ့ၤနီၣ်ယွၤ, တၢ်သးပ့ၤနီၣ်ယွၤ တၢ်လီၤပျံၤဖးဒိၣ်အဆိကတၢၢ်တမံၤန့ၣ်မ့ၢ်ဝဲဒၣ် တၢ်သးပ့ၤနီၣ်ကစၢ်ယွၤန့ၣ်လီၤ. ဖဲယဲၢ်မိၤၡ့အဆၢဒိၣ် 6 အဆၢဖိ 10, 12 န့ၣ်န့ၣ်ဒီး ပာ်ဖျါဝဲဒၣ်, ဒီးတၢ်ကမၤအသးဖဲယွၤနကစၢ်ကဒုးလဲၤနုာ်နၤဆူကီၢ်ပူၤ လၢအသူၣ်တၢ်ဒီးနပၢ်တဖၣ်ဒီး စီၤအၤဘြၤဟၣ်ဒီးစီၤအံၤစဲးဒီးစီၤယၤကိာ်လၢအကဟ့ၣ်လီၤနၤလၢ ဝ့ၢ်တဖၣ်ဒိၣ်ဝဲဒီးဂ့ၤဝဲ လၢနတတ့ဘၣ်ဒီးဟံၣ်တဖၣ်ပှဲၤဒီးတၢ်ဂ့ၤလၢနတမၤပှဲၤဘၣ်, ဒီးထံပူၤခူၣ်လီၤအသးလၢနတခူၣ်လီၤဘၣ်ဒီး စပံးလီၢ်ဒီးသ့ၣ်စါယံာ်လၢနတသူၣ်ဘၣ်ဒီး တုၤနအီၣ်ဒီးဘျဲးအီၣ်ဒီး တုၤနတစုပလီၢ်နသးဒ်သိး နသုတသးပ့ၤနီၣ်ယွၤလၢအဒုးဟးထီၣ်ကွံာ်နၤလၢ ကီၢ်အဲၤကူပတူးအပူၤ လၢပှၤကုၢ်ဖိအဟံၣ်ပူၤတဂ့ၤန့ၣ်တက့ၢ်. တၢ်ကွဲးတခါပာ်ဖျါဝဲဒၣ် ပှၤအါဂၤသးပ့ၤနီၣ်ကွံာ်ယွၤ, ဒီးပှၤအါဂၤသးပ့ၤနီၣ်ကွံာ်ယွၤ ဒီးတနံၤညါ တုၤလၢမုၢ်နၤတခီ ဃ့ဝဲလၢယွၤကသ့ၣ်နီၣ်ထီၣ်အီၤလီၤ. ပစံးလၢပမ့ၢ်ပှၤဟီၣ်ခိၣ်ဖိ, ဒီးပသးပ့ၤနီၣ်တၢ်သ့, ပသးပ့ၤနီၣ်တၢ်ဆူၣ်လီၤ. တၢ်သးပ့ၤနီၣ်အံၤတဂ့ၤကိးမံၤဒဲးဘၣ်နီၤ. အဒိၣ်ကတၢၢ်န့ၣ် တၢ်သးပ့ၤနီၣ်ယွၤန့ၣ် ကမ့ၢ်တၢ်လီၤပျံၤဖးဒိၣ်တမံၤစ့ၢ်ကီးန့ၣ်လီၤ. ဖဲခံကွဲးနီၣ်တၢ်အဆၢဒိၣ် 15 အဆၢဖိ 2 အပူၤန့ၣ်စံးဝဲဒၣ်, တုၤသုအိၣ်ဒီးယွၤ, ဒီးယွၤအိၣ်ဒီးသုလီၤ. ဒီးသုမ့ၢ်ဃုအီၤဒီးသုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီးကလဲၤသဒၣ်သုလီၤ. ပထံၣ်ဘၣ်လၢလံာ်စီဆှံအသီတကတြူၢ်အပူၤ စီၤပီလူးအဝဲကဲထီၣ်ဝဲဒၣ်စီၤပၤန့ၣ် အဝဲဆီၣ်လီၤအသး, ဒီးဒိကနၣ်ဝဲယွၤ, ဒီးအိၣ်ဒီးယွၤအတၢ်နဲၣ်ကျဲ, အိၣ်ဒီးယွၤအတၢ်ဆိၣ်ဂ့ၤန့ၣ်လီၤ. အဝဲကဲထီၣ်ဘၣ်ဝဲဒၣ်စီၤပၤတဂၤ လၢအပၢဘၣ်ဝဲဒၣ်အံၣ်စရ့လးအဆိကတၢၢ်န့ၣ်, ဒီးအဝဲအခီၣ်ထံးန့ၣ်န့ၣ်ဒီး ဖျါလၢ အဝဲမ့ၢ်ပှၤတဂၤလၢအသန့ၤအသးလၢယွၤဒီးဒိကနၣ်ယွၤအကလုၢ်ကစီဒီလီၤ. ဘၣ်ဆၣ်ဖဲအဝဲအိၣ်ဒီးတၢ်စိတၢ်ကမီၤ ဒီးအလီၢ်ဒိၣ်လၤထီအဆၢကတီၢ်န့ၣ် အဝဲသးပ့ၤနီၣ်ကွံာ်ဝဲဒၣ်ကစၢ်ယွၤန့ၣ်လီၤ. ကစၢ်ယွၤလဲၤသဒၣ်, အဝဲလဲၤသဒၣ်ကစၢ်ယွၤအတၢ်မၤလိာ်သ့ၣ်တဖၣ်, ဒီးဘၣ်တၢ်ညိကွံာ်အီၤလၢစီၤပၤအလီၢ်န့ၣ်လီၤ. ဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 အပူၤန့ၣ်စံးဘၣ်ပှၤ, သ့ၣ်နီၣ်ထီၣ်ပှၤလၢအတ့လီၤနၤတက့ၢ်. ပှၤအံၣ်စရ့လးဖိသ့ၣ်တဖၣ်န့ၣ်ဒီး ဘၣ်တၢ်ထုးထီၣ်အီၤလၢတၢ်ကဲကုၢ်အလီၢ်, ဖဲပှၤထုးထီၣ်တၢ်ထုးထီၣ်အီၤလၢတၢ်ကဲကုၢ်အလီၢ်ဒီး ကစၢ်ယွၤဆှၢအီၤလၢပှၢ်မုၢ်ကနၢ ဒ်အတၢ်လိၣ်ဘၣ်အသိး, ဒီးယွၤကတဲာ်ကတီၤန့ၢ်အီၤ, ဘၣ်ဆၣ်သနာ်က့ဒီးအတၢ်လဲၤခီဖျိကဲထီၣ်ဝဲန့ၣ်, အခီပညီန့ၣ်တုၤလၢအဝဲသ့ၣ်တဖၣ်အတၢ်လဲၤခီဖျိကဲထီၣ်တဘျီဃီန့ၣ်ဒီး တသ့ၣ်နီၣ်က့ၤလၢကစၢ်ယွၤဘၣ်. သးပ့ၤနီၣ်ယွၤ, ကိးထီၣ်ထီဒါယွၤ, ဒီးပာ်ဒ့ၣ်ပာ်ကမၣ်, ဒီးကတိၤဒုၣ်ဒွဲၣ်စ့ၢ်ကီး ယွၤအါမးစ့ၢ်ကီးန့ၣ်လီၤ. ယွၤအတၢ်ဆှၢအီၤ, ဒီးလုၢ်အီၣ်လုၢ်အီအီၤ, အတၢ်ဒီသဒၢအီၤတဖၣ်န့ၣ်န့ၣ် အဝဲသးပ့ၤနီၣ်ဝဲဒၣ်, ထီဘိဒီးလဲၤသဒၣ်ဝဲဒၣ်, လဲၤဒၣ်ဝဲဒၣ်ဆူပှၤဂုၤပှၤဂၤ, ဆူကစၢ်အဂုၤအဂၤသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. တဘျီန့ၣ် ပှၤတူၢ်ဒိၣ်ကီၢ်ဒိၣ်တဂၤ, အဝဲကတိၤသကိးတၢ်ဒီးသရၣ်ဖးဒိၣ် Norman Vincent Peale နီၤ, ဒီးစံးဝဲဒၣ် တၢ်လၢယၤတဂၤအံၤ, ယသးပ့ၤနီၣ်တၢ်အသဟီၣ် လၢယကပာ်ဖျါထီၣ်အဂီၢ်, တၢ်တအိၣ်နီတမံၤဘၣ်. ဒီးသရၣ်ဖးဒိၣ်န့ၣ်သံကွၢ်အီၤ, မတၤတ့လီၤနၤလဲၣ်. ဒီးဖဲန့ၣ်န့ၣ် အဝဲတဲဒၣ်ဒ်ဒီး, ကစၢ်ယွၤတ့လီၤယၤလီၤ. ဖဲန့ၣ်န့ၣ်ဒီးသရၣ်ဖးဒိၣ်န့ၣ်တဲဘၣ်အီၤ, နနာ်လၢယွၤတ့လီၤနၤဒီးနစံးလၢနသးအသဟီၣ်တအိၣ်နီတမံၤဘၣ်အဃိ, နကတိၤကမၣ်ဘၣ်ကစၢ်ယွၤလီၤ. ပတၢ်လဲၤခီဖျိတဖၣ်အဖီခိၣ်, တၢ်ဂံၢ်ခိၣ်သ့ၣ်လၢအမ့ၢ်ဝဲဒၣ်ကစၢ်ယွၤအံၤန့ၣ်, ပတသ့ၣ်နီၣ်ဘၣ်နီၤ. တဘျီဘျီန့ၣ်န့ၣ်ဒီးပသးပ့ၤနီၣ်အီၤ, ဒီးတဘျီဃီန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ထီၣ်မးဒီး ပသ့ၣ်နီၣ်ထီၣ်က့ၤအီၤစ့ၢ်ကီးန့ၣ်လီၤ. ဖဲခံစီၤပၤအဆၢဒိၣ် 1 အပူၤန့ၣ်ဒီး ပထံၣ်ဘၣ်လၢ စီၤပၤအဃၤစယၤ အဝဲလီၤတဲာ်ဝဲဒၣ်လၢတၢ်ထူၣ်ဖျိ, ဒီးတဘျီဃီန့ၣ်န့ၣ် ဆါထီၣ်ဝဲဒၣ်လၢလီၢ်မံခိၣ်လီၤ. ဖဲန့ၣ်န့ၣ်ဒီး အဝဲမၢလီၤဝဲဒၣ်အခ့အပှၤသ့ၣ်တဖၣ် လၢကလဲၤသံကွၢ်တၢ်လၢဧ့ၤကရူၢ်အကစၢ် ဘၤလးစဘူၣ်, ဒီးမၢဝဲဒၣ်အတၢ်လဲၤသံကွၢ်ဝဲဒၣ်, မ့ၢ်ယကမူဒံးလၢတၢ်ဆါအံၤဧါ. ဖဲန့ၣ်န့ၣ်ဒီးကစၢ်ယွၤအကလုၢ်လီၤဘၣ်ဝဲဒၣ်လၢ ဝံအ့လံယၤ, ဒီးတဲဒၣ်ဒ်အံၤ, ဂဲၤဆၢထၢၣ် လဲၤသဂၢၢ်ပှၤၡၤမရံအစီၤပၤအကလူးတဖၣ်ဒီးသံကွၢ်အီၤ, မ့ၢ်ယကစၢ်တအိၣ်ဘၣ်လၢအံၣ်စရ့လးအပူၤဘၣ်ဒီး, သုလဲၤသံကွၢ်တၢ်လၢဧ့ၤကရူၢ်အကစၢ်ဘၤလးစဘူၣ်န့ၣ်တမ့ၢ်ဘၣ်. မၤသးဒ်န့ၣ်ဒီး ယွၤစံးဒ်အံၤ, နတစံၣ်လီၤဘၣ်လၢလီၢ်မံအဖီခိၣ်အံၤဘၣ်. နကသံသပှၢ်တၢၢ်လီၤ. ဖဲန့ၣ်န့ၣ်ဒီး ပထံၣ်ဘၣ်လၢ ၡၤမရံအစီၤပၤ အကလူးတဖၣ်န့ၣ် ဟဲက့ၤကဒါက့ၤ ဒီးတဲဘၣ်ဝဲဒၣ်စီၤပၤလၢတၢ်ဂ့ၢ်သ့ၣ်တဖၣ်လီၤ. ဒီးစီၤပၤန့ၣ်မၢလီၤဝဲဒၣ် ပှၤအဂၤ 50 ဒီးအခိၣ်တဂၤ လၢအကလဲၤကိးဝဲဒၣ်ဝံအ့လံယၤဆူအအိၣ်န့ၣ်လီၤ. ဒီးထံၣ်ဝဲဒၣ်လၢဝံအ့လံယၤဆ့ၣ်နီၤဝဲဒၣ်လၢကစၢၢ်ဒီခိၣ်, ဒီးတဘျီဃီန့ၣ်န့ၣ်ဒီးစံးဝဲဒၣ်, ယွၤအပှၤကညီဧၢ, စီၤပၤစံးဝဲဒၣ်ဟဲလီၤတက့ၢ်. ဝံအ့လံယၤတဲအီၤ, ယမ့မ့ၢ်ယွၤအပှၤကညီဒီး, မ်မ့ၣ်အူဟဲလီၤလၢမူခိၣ်ဒီးအီၣ်ကွံာ်နၤဒီးနပှၤ 50 န့ၣ်တက့ၢ်. ဒီးမ့ၣ်အူန့ၣ်အီၣ်ကွံာ်အီၤလီၤ. မၤကဒီးတဘျီ, မၢဝဲလီၤကဒီးဝဲဒၣ် အသီတဖု, ဒီးမ့ၣ်အူအီၣ်ကွံာ်ကဒီးအီၤန့ၣ်လီၤ. လၢခံတၢၢ်တဂၤန့ၣ်တခီန့ၣ်ဒီး တီၤလီၤဒီးဃ့ကညးဝဲဒီးစံးဒၣ်, ဝံဟဲတဲဘၣ်ဝဲဒၣ်စီၤပၤလၢကသံအဂ့ၢ်ဒီးသံဝဲသပှၢ်ကတၢၢ်န့ၣ်လီၤ. မ့ၢ်ပသ့ၣ်နီၣ်ယွၤဒီးပမူဖဲပသးဧါ. မ့ၢ်ပသးပ့ၤနီၣ်ယွၤအတၢ်မၤစၢၤဒီးဘၣ်ယိၣ်ဘၣ်ဘှီအဖၢမုၢ်လီၤဧါ. မ့ၢ်ပသးပ့ၤနီၣ်ယွၤဒီး သံကွၢ်တၢ်လၢတၢ်ဝံတၢ်နါအဖၢမုၢ်ဒံးလီၤဧါ. တၢ်သးပ့ၤနီၣ်ယွၤ မ့ၢ်တၢ်ပျံၤဖးဒိၣ်စ့ၢ်ကီးန့ၣ်လီၤ. ဖဲလံာ်လွံၢ်မိၤၡ့အဆၢဒိၣ် 15 အဆၢဖိ 37, 40 အပူၤန့ၣ်, ပာ်ဖျါဝဲဒၣ်လၢ ကစၢ်ယွၤမၤလိာ်ဝဲဒၣ်စီၤမိၤၡ့ လၢအကစံးဘၣ်ဝဲဒၣ်ပှၤအံၣ်စရ့လးဖိဒ်အံၤ, မၤတၢ်အနွံ, မၤတၢ်အနွံတဖၣ်လၢသုဆ့ကၤအဃၢၤတဖၣ်အလိၤ, ဒီးဆှၢထီၣ်ပျံၤအလွဲၢ်လါအံၤ တဘိလၢတၢ်အနွံတခါဘၣ်တခါအလိၤတက့ၢ်. သုကဘၣ်မၤတၢ်အံၤအစိၤစိၤအဃၣ်ဃၣ်လီၤ. တၢ်အနွံတဖၣ်အံၤ ကကဲထီၣ်တၢ်ဒုးသ့ၣ်နီၣ်သု, ဖဲသုထံၣ်အီၤတဘျီလၢ်လၢ်န့ၣ်, သုကသ့ၣ်နီၣ်ထီၣ်ကယဲၢ်ယတၢ်မၤလိာ်တဖၣ်ဒီးစူၢ်အီၤန့ၣ်လီၤ. ထဲန့ၣ်မး သုကပိာ်ယတၢ်မၤလိာ်အခံ, ဒီးသုကဃၣ်ကွံာ်သုသးလၢသုတၢ်အဲၣ်ဒိးဒီးတၢ်မုၢ်န့ၢ်သးလီတဖၣ်လီၤ. တၢ်အနွံတဖၣ်, အခီပညီန့ၣ်န့ၣ် ပအိၣ်ဒီးပဆ့ကၤ, ပကူပကၤ, လၢကညီတၢ်ကူတၢ်ကၤလၢပအိၣ်ဒီးတၢ်အနွံဖိသ့ၣ်တဖၣ်အံၤန့ၣ်ဒီး တမ့ၢ်တၢ်အနွံကလီကလီလၢမၤဃံမၤလၤပှၤဘၣ်. မ့မ့ၢ်တခီန့ၣ်အိၣ်ဒီးအခီပညီဒၣ်ဝဲစုာ်စုာ် လၢကစၢ်ယွၤမၤလိာ်ဝဲဒၣ်စီၤမိၤၡ့လၢအကတဲဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. အဃိန့ၣ်န့ၣ်ဒီးတၢ်အနွံတဖၣ်အံၤန့ၣ်ဒီး ကမၤသ့ၣ်နီၣ်သုလၢ သုကဘၣ်တိၢ်န့ၢ်ကယဲၢ်ယတၢ်မၤလိာ်တဖၣ်, ဒီးသုဘၣ်ဃးဒီးယၤလၢလၢပှဲၤပှဲၤန့ၣ်လီၤ. အဃိဒီး ပမ့ၢ်ပှၤဘၣ်ဃးဒီးယွၤဧါ, ပမ့ၢ်ပှၤဘၣ်ဃးဒီး ခီပညီန့ၣ်န့ၣ် ကစၢ်အဂုၤအဂၤတဖၣ်န့ၣ်ဒီး ပကဘၣ်သ့ၣ်နီၣ်, ပကဘၣ်ဆိကမိၣ်ထီၣ်က့ၤန့ၣ်လီၤ. အဃိဒီး ဒ်သိးပသုတမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်ကစၢ်ယွၤတဂ့ၤအဂီၢ်န့ၣ်ဒီး ပအိၣ်စ့ၢ်ကီးဒီးတၢ်ပနီၣ်ဖိသ့ၣ်တဖၣ် လၢဖဲပထံၣ်အီၤတဘျီလၢ်လၢ်န့ၣ် ပကသ့ၣ်ညါလီၤပသး ဒ်ပမ့ၢ်ပှၤလၢအဘၣ်ဃးဒီးယွၤ, ဒီးပကသ့တိၢ်န့ၢ်ကယဲၢ်တၢ်မၤလိာ်လၢကစၢ်ယွၤမၤလိာ်ပှၤန့ၣ်တက့ၢ်. ဒီးဒ်သိးသုကသ့ၣ်နီၣ်ထီၣ်က့ၤတၢ်ဒီး တိၢ်န့ၢ်ကယဲၢ်ယတၢ်မၤလိာ်ဒီး ကဲထီၣ်ပှၤစီဆှံလၢသုကစၢ်အဂီၢ်လီၤ. အဃိန့ၣ်န့ၣ်ဒီး ဒ်ပမ့ၢ်တ့ၢ်လံပှၤလၢအစူၢ်က့ၤနာ်က့ၤကစၢ်ယွၤအသိးန့ၣ်ဒီး ပကသ့ၣ်နီၣ်ထီၣ်က့ၤ ပမ့ၢ်ပှၤလၢအဘၣ်ဃးဒီးယွၤ, အဃိန့ၣ် ဖဲပလဲၤတပူၤလၢ်လၢ်, ဖဲပအိၣ်တပူၤလၢ်လၢ်န့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်ထီၣ်က့ၤကစၢ်ယွၤထီဘိန့ၣ်တက့ၢ်. ပသုတသးပ့ၤနီၣ်ကစၢ်ယွၤတဂ့ၤ, ဒီးပကမ့ၢ်ပှၤလၢအကဲထီၣ်စ့ၢ်ကီး ပှၤစီဆှံလၢကစၢ်ယွၤအဂီၢ်န့ၣ်တက့ၢ်. တၢ်နီၤဖးခံဘီတဘီန့ၣ် တၢ်လီၤဖးလိာ်သးဒီးယွၤ, တၢ်လီၤဖးလိာ်သးဒီးယွၤစ့ၢ်ကီးန့ၣ် မ့ၢ်တၢ်လီၤပျံၤဖးဒိၣ် ခံမံၤတမံၤ မ့ၢ်တၢ်လၢ ကါဒိၣ်ဝဲစ့ၢ်ကီးန့ၣ်လီၤ. ဖဲလံာ်မးသဲအဆၢဒိၣ် 15 အဆၢဖိ 8 အပူၤန့ၣ် ပာ်ဖျါထီၣ်ဝဲဒၣ်, ပှၤတကလုာ်အံၤ သုးဘူးအသးဒီးယၤလၢအထးခိၣ်ဒီး ယူးယီၣ်ယၤလၢအပျုၤလီၤ. မ့မ့ၢ်အသးန့ၣ် ယံၤဝဲဒီးယၤလီၤ. ကစၢ်ယွၤတ့လီၤပှၤ, ကစၢ်ယွၤလၢအတ့လီၤပှၤတဂၤအံၤန့ၣ်န့ၣ်ဒီး အတၢ်တိာ် တမ့ၢ်လၢပကလီၤဖးဒီးအီၤဘၣ်. အဲၣ်ပှၤ, အဲၣ်ဒိးရ့လိာ်အသးဒီးပှၤ, အဲၣ်ဒိးလၢပကအိၣ်ဘူးဒီးအီၤဘူးဘူးတံၢ်တံၢ်, အဲၣ်ဒိးလၢပကအိၣ်စဲဘူးဒီးအီၤလီၤ. ဘၣ်ဆၣ်ပဝဲပှၤကညီ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ်ဒီး ပတၢ်အိၣ်မူန့ၣ်န့ၣ်ဒီး ပတၢ်လဲၤခီဖျိသ့ၣ်တဖၣ်န့ၣ်ဒီး ပမၤပသးဒ်သိလၢအဟးဖျိးယံၤဒီးကရၢၢ် လၢပှၤကွၢ်သိဘၣ်လူၤဃုက့ၤပှၤန့ၣ်လီၤ. ကစၢ်ယွၤအတၢ်အဲၣ်ဒိးဝဲ လၢပဝဲပှၤဟီၣ်ခိၣ်ဖိနၤညါသ့ၣ်တဖၣ်အဂီၢ်, အဃိန့ၣ်ဒီးဟ့ၣ်လီၤပှၤအဒိအတဲာ် ဘၣ်ဃးဝံဧိၤၡ့, ဝံဧိၤၡ့ဒီးနီၢ်ကိမၢၤ, ဒ်ဝံဧိၤၡ့မ့ၢ်ဝၤတဂၤအသိးန့ၣ်န့ၣ်ဒီး လၢခီဖျိလၢအဝဲအမါနီၢ်ကိမၢၤ အဲၣ်ဘၢအီၤ ဒီးဟးသဒၣ်ကွံာ်အီၤဒီးပိာ်ထွဲဝဲဒၣ်ပှၤဂၤအခံအဃိန့ၣ်ဒီး ဝံဧိၤၡ့န့ၣ်န့ၣ်ဒီး ဘၣ်ကိးက့ၤဝဲဒၣ် အမါန့ၣ်န့ၣ်တဘျီဘၣ်တဘျီအဂ့ၢ်န့ၣ်န့ၣ် ပထံၣ်ဘၣ်လီၤ. ပနၢ်ဟူဘၣ်စ့ၢ်ကီးလီၤ. အဝဲန့ၣ်မ့ၢ်ဒၣ်တၢ်အဒိအတဲာ် လၢပမ့မ့ၢ်ပှၤဂံၢ်စၢ်ဘါစၢ် ပမ့ၢ်ဟးဖျိးဘၣ်ဆၣ်သနာ်က့ဒီး ကစၢ်ယွၤလၢအဲၣ်ပှၤန့ၣ် လူၤဃုက့ၤပှၤလီၤ. အဃိန့ၣ်န့ၣ် ကစၢ်ယွၤလၢအဲၣ်ပှၤန့ၣ်န့ၣ်ဒီး အခီပညီန့ၣ် တအဲၣ်ဒိးလၢ ပကတုၤဆူတၢ်ဟးဂူာ်ဟးဂီၤဘၣ်. ပထံၣ်ဘၣ်လၢဝံဧိၤၡ့န့ၣ်န့ၣ်ဒီး အဝဲလူၤဃုက့ၤဝဲဒၣ်နီၢ်ကိမၢၤ အဝဲညိကွံာ်ဝဲဒၣ်တကဲဘၣ်, ခီဖျိလၢအဲၣ်ဘၣ်ဝဲဒၣ်အမါ, ဒီးပာ်တ့ၢ်ကွံာ်ဝဲစ့ၢ်ကီးတလီၤစ့ၢ်ကီးဘၣ်, လူၤဃုက့ၤဝဲ လၢတၢ်အဲၣ်ဘၣ်အမါနီၢ်ကိမၢၤအဃိန့ၣ်လီၤ. ဖဲထါစံးထီၣ်ပတြၢၤ 51 အဆၢဖိ 51 ဖဲန့ၣ် ပမ့ၢ်ဖးန့ၣ်န့ၣ်ဒီး ပထံၣ်ဘၣ်ဝဲဒၣ်လၢ စီၤဒၤဝံးအထါ ဖဲလၢအဝဲမၤကမၣ်ဝဲဒၣ် စီၤအူရံယၤအမါဝံၤန့ၣ် စီၤဒၤဝံးအဝဲတဲလီၤကျဲၤလီၤဝဲဒၣ် အတၢ်ဒဲးဘးဒီးဃ့ကညးယွၤ လၢကစၢ်ယွၤကပျၢ်အတၢ်ကမၣ်, ဒီးမၤစီဆှံထီၣ်က့ၤအသး, ဒီးဟ့ၣ်အီၤလၢတၢ်သူၣ်မံသးမုာ် တၢ်သူၣ်ခုသးခုလၢကစၢ်ယွၤအပူၤလီၤ. ထါစံးထီၣ်ပတြၢၤ 51 အဆၢဖိ 11, 12 န့ၣ်စံးဝဲဒၣ်, သုတညိကွံာ်ယၤလၢနအိၣ်တဂ့ၤ, သုတဟံးထီၣ်ကွံာ်နသးစီဆှံလၢယၤတဂ့ၤ. စီၤဒၤဝံးအဝဲသ့ၣ်ညါဝဲဒၣ်လၢ တၢ်အိၣ်လီၤဖးဒီးကစၢ်ယွၤန့ၣ် တမုာ်တလၤလၢအဂီၢ်ဘၣ်. တၢ်အိၣ်လီၤဖးဒီးကစၢ်ယွၤန့ၣ် ကဟဲစိာ်ထီၣ်ဝဲဒၣ် တၢ်တမုာ်တခုၣ် တၢ်ပျံၤတၢ်ဖုးသ့ၣ်တဖၣ်အဃိန့ၣ်ဒီး အဝဲမ့ၢ်ပှၤလၢသ့ၣ်ညါလီၤက့ၤအသး ဒီးပီၢ်ယၢ်လီၤက့ၤအသးစ့ၢ်ကီးန့ၣ်လီၤ. James Elias Cabot အဝဲ အတၢ်ကတိၤလၢအစံးဝဲဒၣ်, ပမ့ၢ်တမၤဃုာ်ရ့ဃုာ်ဒီးယွၤသ့ဝဲ, ဘၣ်ဆၣ်ပအိၣ်ယံၤဒီးအီၤတသ့ဘၣ်. ပမ့ၢ်အိၣ်ယံၤဒီးယွၤ, ပမ့ၢ်တရ့ဒီးယွၤန့ၣ် တၢ်ကီကဘၣ်ပှၤသပှၢ်ကတၢၢ်လီၤ. ပှၤကွဲးထါစံးထီၣ်ပတြၢၤ 73, စီၤအၤစး အနီၢ်ကစၢ်ဒၣ်ဝဲန့ၣ်န့ၣ်ဒီး ပာ်ဖျါထီၣ်ဝဲဒၣ် အတၢ်အိၣ်သးလၢထါအပူၤ လၢယွၤမ့ၢ်တၢ်အဂ့ၤကတၢၢ် လၢပှၤဂီၢ်မုၢ်အဂီၢ်, ဖဲအဝဲထံၣ်ဘၣ်ပှၤတတီတလိၤ ဘီၣ်ထီၣ်ညီထီၣ်ထူးထီၣ်တီၤထီၣ် ဒီးအိၣ်မုာ်အိၣ်ခုၣ်အဆၢကတီၢ်န့ၣ်န့ၣ်ဒီး အဝဲဆိကမိၣ်က့ၤဝဲတဘၣ်လၢၤဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်ညါက့ၤဝဲ ပှၤသ့ၣ်တဖၣ်အံၤ တသ့ၣ်ညါယွၤအတၢ်တီတၢ်လိၤဘၣ်အဃိဒီး အတၢ်စုလီၢ်ခီၣ်ခိၣ်န့ၣ် ကကဲထီၣ်ဝဲဒၣ် ဒ်တၢ်မံမီၢ်အသိးလီၤ. ပှၤလၢအအိၣ်ယံၤဒီးယွၤန့ၣ် ကတုၤလၢတၢ်ဟးဂီၤလီၤ. ဖဲအဆၢဖိ 28 န့ၣ်န့ၣ်ဒီး ပာ်ဖျါဝဲဒၣ်လၢ မ့မ့ၢ်ယဲဒၣ်အံၤ ယသုးဘူးယသးဆူယွၤအအိၣ်န့ၣ် ဂ့ၤလၢယဂီၢ်လီၤ. ထါစံးထီၣ်ပတြၢၤ 91 အဆၢဖိ 14, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ဖဲလံာ်ယၤကိာ်အဆၢဒိၣ် 4 အဆၢဖိ 8 န့ၣ်တဲဒၣ်ဒ်အံၤ, သုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်န့ၣ်လီၤ. တၢ်ဂ့ၢ်သၢဘီတဘီ အကတၢၢ်တဘီန့ၣ် တၢ်သမၢကစၢ်ယွၤ, တၢ်လီၤပျံၤဖးဒိၣ်သၢမံၤတမံၤမ့ၢ်ဝဲဒၣ် တၢ်သမၢကစၢ်ယွၤန့ၣ်လီၤ. ဖဲလံာ်ကတိၤဒိအဆၢဒိၣ် 30 အဆၢဖိ 9 စံးဝဲဒၣ်, ယကအီၣ်ကုးအီပှဲၤဘၣ်ဖုးဒီးသမၢနၤဒီးစံးယွၤန့ၣ် မ့ၢ်မတၤတဂၤလဲၣ်န့ၣ်လီၤ. ဖဲစံၣ်ညီၣ်ကွီၢ်အဆၢဒိၣ် 10 အပူၤန့ၣ်ဒီး အံၣ်စရ့လးဖိသ့ၣ်တဖၣ် မၤတၢ်အၢတၢ်သီလၢကစၢ်ယွၤအမဲာ်ညါ, ဒီးမၤကစၢ်အဂၤသ့ၣ်တဖၣ်အတၢ်မၤ, တုၤဒၣ်လဲာ်လၢလဲၤသဒၣ်ကစၢ်ယွၤ တမၤလၢကစၢ်ယွၤအတၢ်မၤလၢၤဘၣ်န့ၣ်လီၤ. အဃိန့ၣ်န့ၣ်ဒီးကစၢ်ယွၤသးထီၣ်အီၤ, ဒီးတဘျီဃီန့ၣ် ယွၤဟ့ၣ်လီၤအီၤဆူပှၤဖလံၡသးဖိအစုပူၤ, ဆူပှၤဂၤမိၢ်ဖိအစုပူၤန့ၣ်လီၤ. လၢအါနံၣ်အါလါအတီၢ်ပူၤန့ၣ်န့ၣ်ဒီး အဝဲသ့ၣ်န့ၣ်န့ၣ်ဒီး အိၣ်က့ၤဝဲတကဲလၢၤဘၣ်အဃိန့ၣ်ဒီး ကိးထီၣ်ကစၢ်ယွၤ ဒီးစံးဝဲဒၣ်, ပမၤကမၣ်ဘၣ်လံနၤလံ. အဂ့ၢ်ဒ်အံၤ, ပလဲၤသဒၣ်ပကစၢ်, ဒီးပမၤဘၤအလးတဖၣ်အတၢ်လီၤ. ဖဲန့ၣ်ကစၢ်ယွၤစံးဆၢအီၤ, ယမၤစၢၤသုအါဘျီလၢပှၤမၤအၢသုတဖၣ်အစုပူၤ, ဒီးယအုၣ်က့ၤခီၣ်က့ၤသုလီၤ. ဘၣ်ဆၣ်သုလဲၤသဒၣ်ယၤ, ဒီးသုမၤကစၢ်အဂၤတဖၣ်အတၢ်မၤလီၤ. အဃိန့ၣ်န့ၣ်ဒီး ပတတုၤက့ၤလၢတၢ်အုၣ်က့ၤခီၣ်က့ၤဘၣ်. လဲၤကိးကစၢ်တဖၣ်လၢသုဃုထၢအီၤတက့ၢ်. တုၤသုဘၣ်တၢ်ကိၢ်တၢ်ဂီၤန့ၣ်ဒီး မ်အအုၣ်က့ၤခီၣ်က့ၤသုတက့ၢ်. တုၤနသမၢကွံာ်ကစၢ်ယွၤ, တုၤနညိကွံာ်ကစၢ်ယွၤန့ၣ် ကစၢ်ယွၤညိကွံာ်နၤသ့စ့ၢ်ကီးန့ၣ်လီၤ. နသမၢကစၢ်ယွၤဘၣ်ဆၣ် တဘၣ်တၢ်နီတမံၤဘၣ်. တုၤကစၢ်ယွၤသမၢနၤန့ၣ် နတၢ်မုၢ်လၢ်လၢာ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ်ဒီး ပှၤအံၣ်စရ့လးဖိထံၣ်လီၤက့ၤအသး, ထံၣ်လီၤက့ၤအတၢ်ဂံၢ်စၢ်ဘါစၢ်အတၢ်ကမၣ်, ဒီးဃ့ကညးကစၢ်ယွၤဒီးစံးဝဲဒၣ်, ဖဲနအဲၣ်ဒိးမၤပှၤန့ၣ် နမၤသ့, ယွၤဧၢ, ထဲအအုၣ်က့ၤခီၣ်က့ၤပှၤလၢမုၢ်မဆါတနံၤ, ထဲဒၣ်အုၣ်က့ၤခီၣ်က့ၤပှၤလၢမုၢ်မဆါတနံၤတက့ၢ်. ဒီးစူးကွံာ်ညိကွံာ်ဝဲဒၣ် တခီဘီမုၢ်အကစၢ်တဖၣ်, ဒီးစူၢ်က့ၤနာ်က့ၤယွၤဒီး မၤက့ၤထဲယွၤအတၢ်ဖံးတၢ်မၤစ့ၢ်ကီးန့ၣ်လီၤ. ဖဲလံာ်မးသဲအဆၢဒိၣ် 26 အဆၢဖိ 34 စံးဝဲဒၣ်, စီၤပ့းတရူးသမၢဝဲဒၣ်ကစၢ်လၢအပိာ်ဝဲဒၣ်အခံသၢစု, သမၢကစၢ်ခရံာ်သၢစု, ဒီးလၢခံန့ၣ်န့ၣ်ဒီး စီၤပ့းတရူးဘၣ်ဟီၣ်ဟ့သးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးလၢခံန့ၣ်လၢတၢ်ပီၢ်ယၢ်, ဒီးမၤက့ၤဝဲဒၣ်ကစၢ်အတၢ်မၤအဃိန့ၣ်ဒီး အဝဲသံဝဲဒၣ်ဒ်မၤထူရၤတဂၤအသိးန့ၣ်လီၤ. ဖဲလံာ်မးသဲအဆၢဒိၣ် 10 အဆၢဖိ 33 စံးဝဲဒၣ်, မ့မ့ၢ်ဖဲဒၣ်ပှၤလၢအသမၢယၤလၢပှၤကညီအမဲာ်ညါတဂၤဂၤန့ၣ်, ယကသမၢစ့ၢ်ကီးလၢယပၢ်အိၣ်လၢမူခိၣ်အမဲာ်ညါစ့ၢ်ကီးလီၤ. Mel Rose အဝဲစံးဝဲဒၣ်, ဒ်သိးစီၤဒၤနံးယ့လးသုတလီၤလၢခ့ယုၢ်ကပိာ်ပူၤအဂီၢ်, စီၤပီလူးဒီးစီၤစံလၤ သုတလီၤဘၣ်လၢဃိာ်ပူၤတဂ့ၤအဂီၢ်, ဒီးဒ်န့ၣ်အသိးပှၤဧ့ၤဘြံၤဖိသၢဂၤ သုတဘၣ်တၢ်တ့ၢ်လီၤဆူမ့ၣ်အူပူၤတဂ့ၤအဂီၢ်န့ၣ် ကစၢ်ယွၤမၤဝဲဒၣ်သ့စ့ၢ်ကီးန့ၣ်လီၤ. ယွၤတဟ့ၣ်ပှၤတၢ်အၢၣ်လီၤအီလီၤလၢ ပကထူၣ်ဖျဲးလၢဟီၣ်ခိၣ်အတၢ်ကီတၢ်ခဲဘၣ်. မ့မ့ၢ်တခီ ဟ့ၣ်ပှၤတၢ်အၢၣ်လီၤအီလီၤ လၢဖဲပလဲၤခီဖျိတၢ်သ့ၣ်တဖၣ်အံၤအကတီၢ်ဒီး ပမၤနၢၤတၢ်အကတီၢ်န့ၣ် အဝဲကအိၣ်ဒီးပှၤတုၤလၢပမၤနၢၤတၢ်တစုန့ၣ်လီၤ. တဘျီယအိၣ်လၢတၢ်မၢလီၢ်, လၢယဒဲကီတၢ်မၢလီၢ်, ဒီးပတၢ်လဲၤခီဖျိလၢတၢ်မၢလီၢ်န့ၣ် အိၣ်ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ဒ်ယမ့ၢ်တၢ်မၢဖိတဂၤအသိးန့ၣ်န့ၣ်ဒီး ပှၤလၢကအိၣ်ဘူးဒီးယၤ ခိၣ်နၢ်တဖၣ်တအိၣ်ဘၣ်အဃိန့ၣ်ဒီး ယဒုၣ်တၢ်အီၣ်ဘါထုကဖၣ်သပှၢ်ပှၢ်, ဒီးယကိးထီၣ်ကစၢ်ယွၤ, ဒီးယဘိးဘၣ်သ့ၣ်ညါကစၢ်ယွၤလၢ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်, ဒီးတဘျီဃီန့ၣ်ဖဲန့ၣ်န့ၣ်ဒီး ယဆ့ၣ်နီၤလၢပျဲၢ်စီၤခိၣ် လၢယမဲာ်ညါန့ၣ်န့ၣ် အိၣ်ဝဲဒၣ်ဒီးတယါဟီစ့ၢ်တဖျၢၣ်, ဖဲန့ၣ်န့ၣ်ဒီး ယဆ့ၣ်နီၤဒီးယဘါထုကဖၣ်သပှၢ်ပှၢ် ယဂၢ်လီၤယသးလၢတၢ်ထုကဖၣ်ဘျီန့ၣ်န့ၣ် ဖဲယဘံၣ်လီၤယမဲာ်အဆၢကတီၢ်န့ၣ် လၢထူၣ်စုညါအလိၤန့ၣ်န့ၣ်ဒီး ယထံၣ်လၢကစၢ်ယ့ၣ်ၡူးခရံာ်တဂၤန့ၣ်န့ၣ်ဒီး အိၣ်လၢယမဲာ်ညါ, ဖဲန့ၣ်ယဘါထုကဖၣ်အဆၢကတီၢ်န့ၣ် ယကွၢ်ထီၣ်တၢ် လၢယတထံၣ်မၤကစၢ်ယ့ၣ်ၡူးခရံာ်လဲၣ်. ဖဲန့ၣ်ယက့ၤဘံၣ်လီၤကဒီးယမဲာ်လီၤ. ယဘံၣ်လီၤကဒီးယမဲာ်ဒီး ယဘါထုကဖၣ်ဒီးဘိးဘၣ်သ့ၣ်ညါကစၢ်ယွၤလၢယတၢ်ကီတၢ်ခဲတဖၣ်ဘျီန့ၣ် ကစၢ်ခရံာ်အဝဲကတိၤတၢ်ဒီးယၤ တၢ်လၢနတူၢ်တဖၣ်ယတူၢ်တ့ၢ်လံ, အိၣ်ထဲန့ၣ်လီၤ. တၢ်ကတိၤန့ၣ်အိၣ်ထဲန့ၣ်လီၤ. တၢ်လၢနတူၢ်တဖၣ်ယတူၢ်တ့ၢ်လံ. အဃိန့ၣ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ် ယမၤအီၤအိၣ်ဒ်အနံၣ် 30 ဘျဲၣ်လံ. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ကအိၣ်မဆါထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ်ဒီး ယဃ့ၢ်ဆူကစၢ်ယွၤအအိၣ်, ယပာ်ထီၣ်ယတၢ်ကီတၢ်ခဲယတၢ်ကိၢ်တၢ်ဂီၤတဖၣ်လၢကစၢ်ယွၤအအိၣ်, အဃိန့ၣ်န့ၣ်ဒီး ယသးတဟးဂီၤညီညီလၢတ တၢ်သးခုကစီၣ်အတၢ်ဖံးတၢ်မၤခီဖျိလၢ ကစၢ်ခရံာ်အတၢ်ကတိၤ တၢ်လၢနတူၢ်တဖၣ်ယတူၢ်တ့ၢ်လံ. အဃိန့ၣ်န့ၣ်ဒီး ယသးန့ၣ်မုာ်ယသးန့ၣ်မံ ခီဖျိလၢကစၢ်ယွၤဟ့ၣ်ဂံၢ်ဘါယၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤလီၤ. ခဲအံၤပဘၣ်အိၣ်လီၤမုၢ်လီၤဖးလိာ်သကိးသး, တၢ်အိၣ်ဖှိၣ်ဖိတနီၤလၢကီၢ်ချၢ, တနီၤန့ၣ်လၢ အန့ၣ် အိပၠၣ် လၢဘဲကျိး, တနီၤန့ၣ်လၢလၢၢ်ဒိၣ် လၢကစၢၢ်ခိၣ်, ပဘၣ်အိၣ်လီၤပြံပြါလီၤ. ဘၣ်ဆၣ် ယဃ့တၢ်ဟ့ၣ်ကူၣ်ဟ့ၣ်ဖးလၢခိၣ်နၢ်တဖၣ် ယကဘၣ်မၤဒ်လဲၣ်. ဒီးခဲအံၤနာ်က့လၢပဃ့ၢ်အဆၢကတီၢ်န့ၣ်ဒီး တၢ်အိၣ်ဖှိၣ်သရၣ်န့ၣ်သံ, တၢ်အိၣ်ဖှိၣ်သရၣ်သံအဃိန့ၣ်ဒီး ပကဘၣ်မၤဒ်လဲၣ်. အဃိန့ၣ်န့ၣ်ဒီး ယမၤန့ၢ်က့ၤဝဲဒၣ် တၢ်ဂံၢ်တၢ်ဘါအီၤ, ယမၤတၢ်လၢယတၢ်အိၣ်ဖှိၣ်တဖၣ်အဂီၢ် မ့ၢ်တသ့ဘၣ်ဆၣ်သနာ်က့န့ၣ်န့ၣ်ဒီး ယကဘၣ်ဘိၣ်ဘံ ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်တဖၣ်ဒီး တဲဘၣ်ကစၢ်ယွၤလၢယတၢ်လိၣ်ဘၣ်, တဲဘၣ်ကစၢ်ယွၤလၢယတၢ်ကီတၢ်ခဲသ့ၣ်တဖၣ်လီၤ. ဒီးယနာ်လၢမုၢ်တနံၤန့ၣ်ဒီး ကစၢ်ယွၤကကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါသပှၢ်ကတၢၢ်န့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဖဲပဘၣ်ကီဘၣ်ခဲ ဖဲပဘၣ်ပျံၤဘၣ်ဖုးအကတၢၢ်န့ၣ်ဒီး ဖဲပ အဲၣ်ဒိး ခီမ့ၢ်န့ၣ်န့ၣ် တၢ်တမံၤမံၤအကတီၢ်န့ၣ်ဒီး ပတၢ်အိၣ်မူန့ၣ်န့ၣ် ပကသ့ၣ်နီၣ်ထီၣ်က့ၤ ပကစၢ်ခရံာ်အိၣ်လၢထူၣ်စုညါအလိၤ တူၢ်တၢ်လၢပဝဲနၤယၤအဂီၢ်လီၤ. အဃိန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢထီဘိကွၢ်ရၤဆူကစၢ်ယွၤအအိၣ်န့ၣ်တက့ၢ်. လံာ်တဘ့ၣ်လၢအမ့ၢ်ဝဲဒၣ် လူငယ်ရွှေရောင်အနာဂတ် အပူၤန့ၣ်န့ၣ်ဒီး ပှၤကွဲးလံာ်သရၣ်တဂၤစံးဝဲဒၣ်, တၢ်အိၣ်ဖှိၣ်သရၣ်တဂၤ ဒ်သိးအကမၤန့ၢ်ဝဲဒၣ်တၢ်လီၢ်တၢ်လၤ လၢရူၤတ့အဂီၢ်န့ၣ် အဝဲဃ့ဝဲဒၣ်လံာ်အုၣ်သးလၢအဝဲတမ့ၢ်ပှၤခရံာ်ဖိဘၣ်အဂ့ၢ်န့ၣ်လီၤ. အါစုအါဘျီခီဖျိလၢတၢ်လီၢ်တၢ်လၤအဃိန့ၣ်ဒီး ပသမၢဘၣ်ပကစၢ်န့ၣ်လီၤ. သရၣ်ဖိလ့ၣ်ခး အဝဲမ့ၢ်တၢ်မၢဖိ ဒီးမ့ၢ်စ့ၢ်ကီးစီၤယိၤဟၣ်အပျဲၢ်တဂၤလၢ ကဲထီၣ်ဘၣ်ဝဲဒၣ်စမူရနၤအတၢ်အိၣ်ဖှိၣ်သရၣ်, ဒီးတဘျီဃီခီဖျိလၢရိမ့ၤအစီၤပၤအကလုၢ်အဃိန့ၣ်ဒီး ဘၣ်တၢ်ဖီၣ်အီၤ, ဒီးဆှၢအီၤဆူကီၢ်ပဒိၣ်အမဲာ်ညါ, ဒီးတၢ်စံးဘၣ်အီၤလၢ မ့ၢ်ဆိၣ်အၢဝဲဒၣ်ကစၢ်ခရံာ်န့ၣ် တၢ်ကပျၢ်ဖျဲးကွံာ်အီၤန့ၣ်လီၤ. အဝဲစံးဆၢဝဲဒၣ် လၢ 86 နံၣ်အတီၢ်ပူၤ ကစၢ်ခရံာ်တမၤအၢယၤလၢတၢ်နီတမံၤဘၣ်. မၤဝဲယၤထဲတၢ်ဂ့ၤအဃိန့ၣ်ဒီး ယကဆိၣ်အၢကစၢ်ခရံာ်ဒ်အံၤဒ်လဲၣ်. ဖဲန့ၣ်န့ၣ်ဒီး တၢ်ဒွဲၣ်ထီၣ်သံကွံာ်အီၤလၢမ့ၣ်အူန့ၣ်လီၤ. အဝဲမ့ၢ်တၢ်အိၣ်ဖှိၣ်အခိၣ်လၢဝ့ၢ်စမူရနၤဒီး ဘၣ်တၢ်မၤသံအီၤ ဒ်မၤထူရၤတဂၤအသိးစ့ၢ်ကီးန့ၣ်လီၤ. ယသ့ၣ်နီၣ်ဖဲပလဲၤအိၣ်လံာ်စီဆှံကၠိအခါ ပၢ်သရၣ်ဒံး အဝဲသိၣ်လိဝဲဒၣ်ဘၣ်ဃးတၢ်စံၣ်စိၤတဲစိၤလီၤ. အဝဲတဲသးမ့ၢ်အိၣ်မူလၢစိၤဆၢကတီၢ်ဖဲန့ၣ် ဒ်လဲၣ်ဂ့ၤဒ်လဲၣ်န့ၣ်ဒီး သးကသမၢကစၢ်ယွၤလီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်လၢပၢ်သရၣ်ဒံးခဲအံၤန့ၣ်န့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်ဆါလၢအမ့ၢ်ဒၣ်ကလံၤတၢ်ဆါန့ၣ် အိၣ်လၢအနံၣ်တဖၣ်အနံၣ်လံနီၤ. အသးတဟးဂီၤဘၣ်, လဲၤခီဖျိဝဲဒၣ်လၢယွၤအဂံၢ်ဘါ, တူၢ်ဝဲသ့, လဲၤခီဖျိဝဲကဲ, လဲၤခီဖျိဝဲန့ၢ်, ခီဖျိလၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါတကးဘၣ်န့ၣ် အဝဲမ့ၢ်အိၣ်ဒီးတၢ်ဆူးတၢ်ဆါလၢအမ့ၢ်ဝဲဒၣ်ကလံၤတၢ်ဆါဘၣ်ဆၣ်သနာ်က့န့ၣ်န့ၣ်ဒီး အဝဲကွဲးဝဲဒၣ်တၢ်ဂ့ၢ်ဖိသ့ၣ်တဖၣ်. ယဲယၤန့ၣ်န့ၣ် ယသးစဲလၢတၢ်အိၣ်ဖှိၣ်သရၣ်အဂ့ၢ် စးထီၣ်လၢယပှ့ၤလဲၤဆူညါန့ၣ် အါတက့ၢ်ယဖးဒၣ်တၢ်အိၣ်ဖှိၣ်သရၣ်အဂ့ၢ် လၢပၢ်သရၣ်ဒံးကွဲးဝဲလီၤ. ဒီးယသးစဲ အဃိန့ၣ်န့ၣ်ဒီး ယမၤန့ၢ်က့ၤတၢ်ဂံၢ်တၢ်ဘါ တၢ်အိၣ်မူသကဲးပဝးသ့ၣ်တဖၣ် လၢအဝဲအတၢ်ကွဲးဖိသ့ၣ်တဖၣ်လီၤ. အဃိဒီး ယစံးဘျုးက့ၤခိၣ်နၢ်သ့ၣ်တဖၣ် လၢအဝဲသ့ၣ်တဖၣ်န့ၣ်န့ၣ် ဟ့ၣ်ထီၣ်တၢ်အဂ့ၤကတၢၢ် ခီဖျိတၢ်ကွဲးဖိသ့ၣ်တဖၣ်အဃိဒီး ပဖးဘၣ်အီၤဒီးကဲဘျုးကဲဖှိၣ်စ့ၢ်ကီးဝဲဒၣ် လၢပဝဲဖိလံၤလၢမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်လီၤ. စိၤဆၢကတီၢ်ခဲအံၤန့ၣ်န့ၣ်ဒီး ပသ့ၣ်ညါလီၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါတဖၣ် ပကိးလီၤပသးလၢပှၤစူၢ်က့ၤနာ်က့ၤခရံာ်လီၤ. ဘၣ်ဆၣ်သနာ်က့န့ၣ် အါစုအါဘျီ ပသမၢဘၣ်ကစၢ်ယွၤလၢကျဲအကလုာ်ကလုာ်အဖီခိၣ်လီၤ. လၢတၢ်ပျံၤတၢ်ဘၣ်ယိၣ်အဃိ, လၢတၢ်ဆူးတၢ်ဆါအဃိ ပသမၢဘၣ်ကစၢ်ယွၤ, ပလဲၤဆူကစၢ်အဂၤ, အကစၢ်အဂုၤအဂၤသ့ၣ်တဖၣ်အအိၣ်, ဒီးဆိကမိၣ်က့ၤ ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်, ပဘၣ်ကွၢ်ဆိကမိၣ်ထံလီၤက့ၤပသး, ပမ့ၢ်ပှၤစူၢ်က့ၤနာ်က့ၤကစၢ်ဖဲလဲၣ်တဂၤလဲၣ်. မ့ၢ်ပသမၢဘၣ်ကစၢ်ယွၤ လၢအတ့လီၤပာ်လီၤပှၤ, လၢဟ့ၣ်ပှၤတၢ်အုၣ်က့ၤခီၣ်က့ၤတဂၤ, လၢပတၢ်အိၣ်မူအပူၤလၢကျဲမတၤတဘိလဲၣ်. အဃိန့ၣ်န့ၣ်ဒီး ပမ့ၢ်ဆိကမိၣ်ကွၢ်က့ၤ ဒီးပကသ့ၣ်နီၣ်ထီၣ်က့ၤ ပတၢ်အိၣ်မူလၢဂံၢ်စၢ်ဘါစၢ်သ့ၣ်တဖၣ်အံၤန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢကွၢ်ထံလီၤက့ၤပသး ဒ်သိးပသုတသမၢဘၣ်ကစၢ်ယွၤတဂ့ၤအဂီၢ်န့ၣ်ဒီး ပကအိၣ်မူအဂ့ၤကတၢၢ်တုၤလၢမုၢ်နံၤခံကတၢၢ်န့ၣ်တက့ၢ်. တၢ်ကတိၤလၢခံကတၢၢ် ဟီၣ်ခိၣ်ဒုးအိၣ်ထီၣ်ဝဲဒၣ်တၢ်လီၤပျံၤဖးဒိၣ်တဖၣ်, ဒီးဒ်အမ့ၢ်ဝဲဒၣ်တၢ်ဒုးတၢ်ယၤ, တၢ်ဆူးတၢ်ဆါ, ဒီးဒ်န့ၣ်အသိးတၢ်အီၣ်ဝံၤအီၣ်ဃဲၤသ့ၣ်တဖၣ်, ဒီးတဘျီဃီန့ၣ်ကဲထီၣ်စ့ၢ်ကီးတၢ်လီၤဘၣ်ယိၣ်ဘၣ်ဘှီသ့ၣ်တဖၣ် လၢမုၢ်မဆါတနံၤလီၤ. လၢတၢ်ဂ့ၢ်တမံၤအံၤ, ခီမ့ၢ်တမံၤအံၤအဂီၢ်န့ၣ်န့ၣ်ဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် တၢ်ဆူးတၢ်ဆါမ့ၢ်ပၢၢ်ဒီးတမံၤ ဂ့ၤတမံၤဂ့ၤန့ၣ် အဝဲသ့ၣ်တဖၣ်န့ၣ် ဃုဝဲဒၣ်တၢ်မၤဆၢက့ၤဝဲဒၣ်အကျဲသ့ၣ်တဖၣ်, ခီဖျိလၢတၢ်ဆူးတၢ်ဆါမ့ၢ်ဟဲပၢၢ်ဒီးန့ၣ် အိၣ်ဒီးကသံၣ်ဒီသဒၢသ့ၣ်တဖၣ်, ကသံၣ်ဖှီၣ်ကသီဖှီၣ်သ့ၣ်တဖၣ်လၢကမၤဘျါက့ၤဝဲဒၣ် တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ် ပှၤလၢအမၤတၢ်လၢသူၣ်ဂ့ၢ်သးကျိၤသ့ၣ်တဖၣ်စ့ၢ်ကီး တၢ်လၢအလီၤပျံၤလီၤဖုးတဖၣ် လၢအလီၤဂာ်ဒီးတၢ်ဆူးတၢ်ဆါအိၣ်ထီၣ်ဝဲစ့ၢ်ကီးန့ၣ်လီၤ. တၢ်ဆၢကတီၢ်သ့ၣ်တဖၣ်လဲၤထီၣ်လဲၤထီအဃိန့ၣ်န့ၣ်ဒီး ပထံၣ်ဘၣ်လၢတၢ်အၢတၢ်သီသ့ၣ်တဖၣ်, တၢ်မၤအသးသ့ၣ်တဖၣ်လၢမုၢ်မဆါတနံၤနံၤန့ၣ်ဒီး ဒ်တၢ်ဒိၣ်ထီၣ်ထီထီၣ်ဝဲဒၣ်အသိးန့ၣ်ဒီး တၢ်လီၤစုလီၤပလ့ၤ, တၢ်ဟးဂူာ်ဟးဂီၤ တၢ်လီၤမုၢ်လီၤပှီၢ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး တၢ်အၢတၢ်သီအါထီၣ်အဃိန့ၣ်ဒီး သူၣ်ဂ့ၢ်သးကျိၤအတၢ်လီၤပျံၤလီၤဖုးဒီး အတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ် အိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. တၢ်သးဝံၣ်ဖိတယုၢ်လၢသရၣ်ကနဲ အဝဲထုးထီၣ်ဝဲဒၣ်အပျဲၢ်ဖိသ့ၣ်တဖၣ်န့ၣ်ဒီး ကဲထီၣ်တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. တၢ်လီၤပျံၤဒိၣ်ကတၢၢ် တမ့ၢ်တၢ်ဒုးတၢ်ယၤ, တၢ်လီၤပျံၤဒိၣ်ကတၢၢ် တမ့ၢ်တၢ်ဆူးတၢ်ဆါ, တၢ်လီၤပျံၤဒိၣ်ကတၢၢ် မ့ၢ်ဝဲတၢ်အိၣ်မူလၢအိၣ်ယံၤဒီးယွၤ. အဃိန့ၣ်ဒီး ပီၢ်ယၢ်လီၤက့ၤပသးဒီးဟဲက့ၤချ့ချ့, တၢ်ပီၢ်ယၢ်မ့ၢ်တအိၣ်, တၢ်သးကညီၤတအိၣ်, လၢနပူၤယၤမ့ၢ်အိၣ်, ယွၤအိၣ်လၢနပူၤတသ့ဘၣ်. အဃိဒီးတနံၤအံၤ တၢ်ပျံၤတၢ်ဖုး, တၢ်လီၤပျံၤလီၤဖုးဖးဒိၣ် လၢပပာ်ဖျါထီၣ်အီၤ မ့ၢ်တၢ်သးပ့ၤနီၣ်ယွၤ, တၢ်လီၤဖးလီၤယွၤ, ဒီးတၢ်သမၢကစၢ်ယွၤတဖၣ်အံၤအိၣ်ထီၣ်ဝဲဒၣ်လၢပပူၤလံဧါ. တၢ်လဲၤခီဖျိတဖၣ် ဆှၢပှၤဆူတၢ်လီၤပျံၤတဖၣ်လံဧါ. ပမ့ၢ်မၤဘၣ်တၢ်လီၤပျံၤဖးဒိၣ်တဖၣ်အံၤဒီး ပကကွၢ်ထံဘှီက့ၤပသးဒီး ကူစါယါဘျါက့ၤပသးလီၤ. ကသံၣ်ကသီအဂ့ၤကတၢၢ်မ့ၢ်ဒၣ် တၢ်ပီၢ်ယၢ်လီၤက့ၤပသးန့ၣ်လီၤ. ဖဲအ့းဖ့းစူးအဆၢဒိၣ် 5 အဆၢဖိ 16, 17 န့ၣ်, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤ. မၤသးဒ်န့ၣ်ဒီးကဲထီၣ်လၢပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. ဖဲလံာ်ယိၤဘးအဆၢဒိၣ် 22 အဆၢဖိ 21 န့ၣ်စံးဒၣ်, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. စံးဘျုးက့ၤကစၢ်ယွၤအဘျုးဖးဒိၣ်မး, တနံၤအံၤ ယနီၢ်ကစၢ်ဒၣ်ယဲ ယသးခုဒိၣ်မးလီၤ. ဘၣ်မနုၤလဲၣ်န့ၣ်န့ၣ် ပှၤစးထီၣ်တီၤဘျီကၠိအဆိကတၢၢ်န့ၣ်န့ၣ်မ့ၢ်ဒၣ် ယနီၢ်ကစၢ်ဒၣ်ယဲလီၤ. ဒီးယထံၣ်ဘၣ်လၢဖိမုၣ်ဖိခွါယဲၢ်ဂၤ လၢတနံၤညါအံၤဒိးဆူၣ်ဒိးဘျၢအသးန့ၣ်န့ၣ် မ့ၢ်တၢ်သးခုလၢယဂီၢ်လီၤ. ယကွၢ်န့ၣ်ယတသ့ၣ်ညါအီၤလၢၤဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ယသံကွၢ်ကဒါက့ၤ ပှၤယဲၢ်ဂၤအံၤမတၤလဲၣ်. မ့ၢ်ဒၣ်ယတီၤဘျီကၠိဖိလီၤမၢ်လဲၣ်. ယသးန့ၣ်ခုပသ့လီၤ. ဒီးဒ်န့ၣ်အသိးန့ၣ် ယစံးဘျုးက့ၤဒ့ခွါသရၣ်ဟ့ၣ်သါလီၤ. မ့ၢ်ကန့ၣ် မ့ၢ်ယအိးထီၣ်တၢ်ထုကဖၣ် ဒီးယဘါထုကဖၣ်ဘၣ်လၢ ဖိမုၣ်ဖိခွါယဲၢ်ဂၤလၢအဒိးဆူၣ်ဒိးဘျၢအသးလၢထံသ့ၣ်တဖၣ်နီၤ. ဒီးအဃိန့ၣ်ဒီး ယအဲၣ်ဒိးဆၢဂ့ၤဆၢဝါဘၣ်စ့ၢ်ကီးဖိမုၣ်ဖိခွါယဲၢ်ဂၤနီၤ. သုမ့ၢ်ပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်လံ. အဃိဒီးသုကဘၣ်ပိာ်ထီၣ်ခရံာ်အခံ, သုကဘၣ်မၤကစၢ်ယွၤအတၢ်မၤ, ဖဲသုအိၣ်တပူၤလၢ်လၢ်န့ၣ် မၤကစၢ်ယွၤအတၢ်မၤဒ်သိးမိၢ်ဒိၣ်နီၤ. မိၢ်ဒိၣ်န့ၣ်အိၣ်လၢမၠဲၣ်ယဲနာ်က့မၤယွၤအတၢ်မၤ, ဟဲအိၣ်လၢဆီဒံၣ်သီနာ်က့မၤယွၤအတၢ်မၤ. အဃိန့ၣ်န့ၣ် သုမ့ၢ်အိၣ်ယံၤဒီးသုမိၢ်သုပၢ်ဘၣ်ဆၣ်နာ်က့န့ၣ်န့ၣ်ဒီး ထီဘိန့ၣ်တဘၣ်သးပ့ၤနီၣ်ကစၢ်ယွၤတဂ့ၤ. သ့ၣ်နီၣ်ကစၢ်ယွၤ, ဒီးပာ်ဒိၣ်ကစၢ်ယွၤလၢသုတၢ်ဖံးတၢ်မၤအပူၤန့ၣ်တက့ၢ်. ဒီး ယဟဲအခီၣ်ထံးဒ်န့ၣ်မ့ၢ်ဒၣ်တၢ်သိၣ်လိတီၤဘျီကၠိလီၤ. ယဟဲကဒီးခံဘျီတဘျီ, ယဟဲကဒီးခံဘျီတဘျီန့ၣ်န့ၣ်ဒီး မၤအသးလၢယဟဲကွၢ်က့ၤဝဲဒၣ်ယဖိမုၣ်ဖိခွါ တီၤဘျီကၠိဖိသ့ၣ်တဖၣ်န့ၣ် မုၣ်ကနီၤဖိသၣ်ခွါတနီၤန့ၣ်န့ၣ် ဆီဟံၣ်ဆီဃီ, ဒီးအါတက့ၢ်ပိာ်မုၣ်သ့ၣ်တဖၣ်န့ၣ် မၤကစၢ်ယွၤအတၢ်ဖံးတၢ်မၤ, တနီၤလဲၤဆူထံဂၤကီၢ်ဂၤ, ဒီးတနီၤန့ၣ်အိၣ်ဒီးအတၢ်ဖံးတၢ်မၤ ယသးန့ၣ်မုာ်နီၤ. မ့မ့ၢ်လၢအပိာ်ခွါတဖၣ်ခီလဲၣ်နီၤ, အပိာ်ခွါတကျါဒီး ယသံကွၢ်အီၤတဂၤဒီးတဂၤ, ဒီးလၢအအိၣ်ဘူးဒီးယၤရၢန့ၣ် ယတဲအီၤ ယဟ့ၣ်ပလီၢ်အီၤ, ယသိၣ်အီၤသီဘၣ်ဆၣ်န့ၣ်ဒီး တလၢပှဲၤဘၣ်, ယဘၣ်ဘါထုကဖၣ်လၢအဂီၢ်နီၤ. ယဖိခွါသ့ၣ်တဖၣ်န့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် ကွၢ်ယၤန့ၣ် မ့ၢ်တလိၤနီတဂၤန့ၣ်, ကွၢ်ယၤန့ၣ်န့ၣ် outside, ကွၢ်ဝဲဒၣ်တခံး, ကွၢ်ဝဲဒၣ်တခး, အဃိန့ၣ်န့ၣ် ယဘၣ်ဘါထုကဖၣ်လၢအဂီၢ်လီၤနီၤ. ဖဲန့ၣ်န့ၣ်ဒီး ယဂီၤယကိးထီၣ် ယဖိယလံၤတဂၤဘၣ်တဂၤ, အပိာ်ခွါရၢန့ၣ် တဂၤတဂၤတဂၤဘျီတဲ, ယဖိပိာ်ခွါတရၢအံၤန့ၣ်န့ၣ်နီၤ, လၢအဖိသၣ်ထီၣ်တီၤဘျီကၠိအခါန့ၣ် ပသူၣ်လီၤန့ၢ်အီၤထူကလုၢ်ယွၤကထါဃံးဃံးလီၤ. ဘၣ်ဆၣ်ခဲအံၤန့ၣ် တခံးတခးခဲလၢာ်လီၤ, တခံးတခးခဲလၢာ်လီၤ. ဘၣ်မနုၤန့ၣ်ဒီး ယသ့ၣ်ညါလၢ တၢ်ချံလၢပဖှံလီၤသ့ၣ်တဖၣ်ဒ်န့ၣ်န့ၣ် ကလီၤဘၣ်ဝဲလၢ အန့ၣ်န့ၣ်လၢၢ်ခိၣ်လ့ခိၣ်, တၢ်ဆူၣ်တၢ်မဲအကျါ, ဘၣ်ဆၣ်သနာ်က့ဒီးယနာ်လၢ မုၢ်တနံၤန့ၣ် ဖိသ့ၣ်တဖၣ်အံၤန့ၣ်ဒီး အခီပညီန့ၣ်န့ၣ် ခီဖျိလၢမၤန့ၢ်ဘၣ်ဝဲဒၣ်ထူကလုၢ်ယွၤကထါအဃိန့ၣ်ဒီး ကဟဲက့ၤလၢကစၢ်ယွၤအအိၣ်သပှၢ်ကတၢၢ်လီၤ. ဘၣ်မနုၤန့ၣ်ဒီး ယဖိသ့ၣ်တဖၣ် ယကိးတၢ်တဂၤတဂၤအဆၢကတီၢ်န့ၣ်ဒီး ယတဲ ဖိခွါတဂၤအံၤဒ်အံၤလီၤ, ဒ်န့ၣ်လီၤ. လၢယၤန့ၣ်သရၣ်မုၣ်တဂၤတဲဒၣ် နဖိလၢဟံၣ်တဂၤနာ်က့ဒ်န့ၣ်လီၤ, ဒီးလၢာ်လီၤမၢ်န့ၣ်, လၢာ်လီၤမၢ်န့ၣ်ဒီး ယသးန့ၣ်တမုာ်ဘၣ်. ဘၣ်ဆၣ်သနာ်က့ဒီး အခီပညီန့ၣ် ယဟဲက့ၤတဘျီညါအံၤလၢဆီဒံၣ်သီန့ၣ် ယထံၣ်ဘၣ်ကဒီးဝဲဒၣ်ယဖိမုၣ်ဖိခွါယဲၢ်ဂၤ လၢအဒိးစူၢ်ဒိးဘျၢအသးအဃိဒီး ယအဲၣ်ဒိးလၢအဝဲသ့ၣ်တဖၣ်န့ၣ် ကကွၢ်ဒၣ်ယၤလိၤလိၤ, ကကွၢ်ဆူကစၢ်ယွၤအအိၣ်လိၤလိၤ, ဒီးမၤလၤကပီၤကစၢ်ယွၤန့ၣ်ဒီး မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ပသရၣ်မုၣ်ဒိၣ်မးလၢ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢ ဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယနာ်သပှၢ်တၢၢ် လၢကကဲထီၣ်က့ၤအသးတၢ်ဂံၢ်တၢ်ဘါလၢခါဆူညါ ပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အခဲအံၤပကနၢ်ဟူဘၣ်က့ၤတၢ်သးဝံၣ် လၢပဒီပုၢ်ဝဲၢ်ခွါသီထူအအိၣ်န့ၣ်လီၤ. Hello, အဲၣ်ဒိးသးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်ဖိတယုၢ်မ့ၢ်ဝဲဒၣ် မၤအါထီၣ်န့ၣ်လီၤ. ဒ်သိးယသးကအိၣ်လီၤဂာ်နၤ, ဒ်သိးပှၤကထံၣ်နၤလၢယသး, ယလိၣ်ဘၣ်နသးစီဆှံ ယွၤဧၢ, ဟ့ၣ်လီၤန့ၢ်ယၤ ဖဲလၢနသးအိၣ်န့ၣ်သူလၢ်ယၤ, ဖဲလၢနသးအိၣ်န့ၣ်ဆှၢလၢ်ယၤ, ယကမ့ၢ်နဂီၢ်လီၤဆီ, ယသူၣ်ထီၣ်ယသးလၢနၤ မၤအါထီၣ် ယတၢ်အဲၣ်နၤ, ယတၢ်နာ်နၤ, ပၢ်ဧၢယဃ့ကညး, ဒ်ယကအိၣ်လၢပှဲၤလၢနၤ မၤသီထီၣ် ယတၢ်အဲၣ်နၤ, ယတၢ်နာ်နၤ, ပၢ်ဧၢယဃ့ကညး, ဘိယၤလၢနတၢ်အဲၣ်, ယဆၢကဲထီၣ် ပှၤလၢမၤမုာ်နသး. ဖဲလၢနသးအိၣ်န့ၣ်သူလၢ်ယၤ, ဖဲလၢနသးအိၣ်န့ၣ်ဆှၢလၢ်ယၤ, ယကမ့ၢ်နဂီၢ်လီၤဆီ, ယသူၣ်ထီၣ်ယသးလၢနၤ, မၤထီၣ်ယတၢ်အဲၣ်နၤ, ယတၢ်နာ်နၤ, ပၢ်ဧၢယဃ့ကညး ဒ်ယကအိၣ်လၢပှဲၤလၢနၤ, မၤသီထီၣ်ယတၢ်အဲၣ်နၤ, ယတၢ်နာ်နၤ, ပၢ်ဧၢယဃ့ကညး ဘိယၤလၢနတၢ်အဲၣ်, ယဆၢကဲထီၣ်ပှၤလၢမၤမုာ်နသး. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကလဲၤလၢတၢ်ထုကဖၣ်အဆၢကတီၢ်လီၤ. တနံၤညါအံၤလၢတၢ်ထုကဖၣ်န့ၣ်ဒီး ပှၤလၢကဆှၢပှၤန့ၣ် ကမ့ၢ်ဝဲဒၣ်ပဖုသရၣ်ဒိၣ်ဖိလ့ၣ်န့ၣ်လီၤ. ပတၢ်ထုကဖၣ်အဂ့ၢ်သ့ၣ်တဖၣ် ဒ်အမူက ပသရၣ်ဒိၣ်ဘိးဘၣ်သ့ၣ်ညါတ့ၢ်လံအသိးန့ၣ်ဒီး ပှၤလၢအိၣ်လၢတၢ်ဆူးတၢ်ဆါအပူၤသ့ၣ်တဖၣ်, ဒီးစးတနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်, ဒီးပထံပကီၢ်တဘ့ၣ်ညါအံၤတၢ်အိၣ်သး, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤသုကျဲသ့ၣ်တဖၣ် တမံၤဒီးကိးမံၤဒဲးအဂီၢ်န့ၣ်ဒီး တနံၤညါအံၤ ဒ်သးစီဆှံထိးဘၣ်က့ၤ ပဖုသရၣ်ဒိၣ်နီၢ်စန္ဒာဝဲ အဝဲကဘါထုကဖၣ်ဝဲဒၣ်န့ၣ်လီၤ. လၢဆိန့ၣ် ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ မ့ၢ်ဝံၤဒီး ပဖုသရၣ်ဒိၣ် ကဆှၢပှၤလၢတၢ်ထုကဖၣ် မ့ၢ်ဝံၤန့ၣ်ဒီး ပကဆီၣ်ထွဲအီၤလၢဒိကနၣ်စးန့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ် အဆၢကတီၢ် ပဘါထုကဖၣ်. ပှၤလၢအမၤလၤကပီၤယၤန့ၣ် ယကမၤလၤကပီၤလီၤ. ပၢ်စီဆှံယွၤဧၢ, လၢမုၢ်တဂီၤအံၤ ပထံၣ်ဘၣ်လၢမိၢ်အတၢ်အိၣ်ဖှိၣ်တဖုအံၤ ဟဲလၢနတၢ်လ့ယပူၤဒီးမၤလၤကပီၤနၤ, ခီဖျိလၢတၢ်သူၣ်ဝံၣ်သးဆၢ, ခီဖျိကစၢ်ကလုၢ်ကထါ, ခီဖျိတၢ်ထုကဖၣ်, ဒ်တၢ်လၢအအိၣ်ဒီးအဝဲသ့ၣ်အသိးန့ၣ် မၤလၤကပီၤက့ၤနၤအဃိဒီး မၤလၤကပီၤစ့ၢ်ကီးဘၣ်အီၤန့ၣ်တက့ၢ်. ပၢ်စီဆှံယွၤဧၢ, လီၤဆီဒၣ်တၢ် မိၢ်အတၢ်အိၣ်ဖှိၣ်တဖုအံၤ မ့ၢ်ပကီၢ်ဆီထံးအတၢ်လဲၤလၢညါအိၣ်လၢညါ, ခီဖျိလၢတၢ်ကရၢကရိ, ခီဖျိတၢ်ကူၣ်ဘၣ်ကူၣ်သ့, ခီဖျိလၢတၢ်လဲၤထီၣ်လီၤထီကျဲခဲလၢာ်အပူၤန့ၣ် မ့ၢ်ပကီၢ်ဆီထံးတၢ်အိၣ်ဖှိၣ်တဖုလၢအလဲၤလၢညါအဃိ, ကစၢ်ဧၢ, သးကညီၤမၤလၤကပီၤစ့ၢ်ကီးဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်မုၢ်တဂီၤအံၤ ပထံၣ်ဘၣ်လၢ ပ ပလံၤဖိယဲၢ်ဂၤ ပူၤကွံာ်မ့ၢ်ဒၣ်စီၤအၤဒၣ်အစၢၤသွဲၣ်လီၤ. ဘၣ်ဆၣ်ဒီးၡၤမရံ အဂ့ၤတဂၤဆှၢက့ၤဆူဘျီၣ်လၢအမ့ၢ်တၢ်အိၣ်ဖှိၣ်လီၤ. အဃိဒီးတမ့ၢ်က့ၤလၢစီၤအၤဒၣ်စၢၤသွဲၣ်ဘၣ်, မ့ၢ်ကစၢ်ခရံာ်အစၢၤသွဲၣ် တဘျီဃီစ့ၢ်ကီး ကမ့ၢ်တၢ်အိၣ်ဖှိၣ်အသွံၣ်ကျိၤတဘိဘၣ်တဘိလၢအဂ့ၤ လၢအဆူၣ်ဒီးဟ့ၣ်ထီၣ် တၢ်ဂံၢ်တၢ်ဘါ တၢ်မူတၢ်ဂဲၤ လၢတၢ်အိၣ်ဖှိၣ်အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်စ့ၢ်ကီးပလံၤမုၣ်လံၤခွါယဲၢ်ဂၤတက့ၢ်. ပၢ်စီဆှံယွၤဧၢ, လီၤဆီဒၣ်တၢ် ခီဖျိလၢတၢ်ဆၢကတီၢ်ဒ်အံၤအဖီခိၣ်ဒီး ပစံးဘျုးဘၣ်ကစၢ်ယွၤ လၢဟ့ၣ်ဒံးပှၤတၢ်ခွဲးတၢ်ယာ် လၢတၢ်ဘူၣ်ထီၣ်ဘါထီၣ်ကစၢ်, တၢ်အိၣ်ဖှိၣ်တနီၤတဒိးန့ၢ်ဘၣ်တၢ်ခွဲးယာ် လၢကမၤလၤကပီၤကစၢ်လၢယွၤတၢ်လံၤပူၤဘၣ်. အဃိသတးဒီးသးကညီၤဘၣ်က့ၤ လီၤဆီဒၣ်တၢ်ပတၢ်အိၣ်ဖှိၣ် လၢအတဒိးန့ၢ်ဘၣ်တၢ်ခွဲးတၢ်ယာ်တဖၣ် ကကဲထီၣ်က့ၤ တၢ်ဘျုးတၢ်ဆိၣ်ဂ့ၤ, ကစၢ်မၤလၢပှဲၤက့ၤအတၢ်ရဲၣ်တၢ်ကျဲၤခီဖျိလၢ ဖိလံၤတၢ်အိၣ်ဖှိၣ်ဒူၣ်ဖိထၢဖိ ကိးဒူၣ်ကိးသဝီဒဲး လၢကန့ၢ်က့ၤတၢ်ခွဲးတၢ်ယာ်ဒီး ကမၤလၤကပီၤက့ၤဘၣ်စ့ၢ်ကီးကစၢ်န့ၣ် ဆိၣ်ဂ့ၤဒီးအိးထီၣ်က့ၤတၢ်ဆိၣ်အကျဲတဖၣ်တက့ၢ်. ပၢ်စီဆှံယွၤဧၢ, လီၤဆီဒၣ်တၢ်ပဆၢဂ့ၤဘၣ် မိၢ်အတၢ်အိၣ်ဖှိၣ်တဖုအံၤ, မ့ၢ်အိၣ်လၢဝ့ၢ်ပူၤကဘၣ်ဆိၣ်ဂ့ၤ, အိၣ်လၢပှၢ်လၢ်ကျါကဘၣ်ဆိၣ်ဂ့ၤ, ဒီးတဘျီဃီစ့ၢ်ကီးကဘၣ်ဆၣ်ဖိကီၢ်ဖိ အဒၢမ့ၢ်ဂ့ၤ, ကဘၣ်ဆိၣ်ဂ့ၤဆိၣ်ဝါ, ဒီးတုၤလၢကစၢ်ကမၤပှဲၤန့ၢ်က့ၤ ကျိာ်လၢဒၢးပူၤတဖၣ်ခဲလၢာ်န့ၣ် ပဆှၢဘၣ်စ့ၢ်ကီးအဝဲသ့ၣ်တၢ်မူတက့ၢ်. မ့ၢ်ပှၤလၢတဖၣ်လၢအမၤလၤကပီၤနၤလၢအတၢ်အိၣ်မူအဃိဒီး ပၢ်စီဆှံယွၤဧၢ, ကဘၣ်ဆိၣ်ဂ့ၤက့ၤလၢကျဲခဲလၢာ်ပူၤကသ့န့ၣ် ဆိၣ်ဂ့ၤမၤစၢၤဘၣ်တက့ၢ်. တဘျီဃီစ့ၢ်ကီး ပသးခုစံးဘျုးဘၣ် ပတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်အပှၤကွၢ်သိ, တၢ်အိၣ်ဖှိၣ်သရၣ်ဒိၣ်, တၢ်အိၣ်ဖှိၣ်အနဲၣ်ရွဲၣ်, တၢ်အိၣ်ဖှိၣ်အပှၤပၢၤစ့, ဒီးကမံးတံာ်ခိၣ်နၢ်တၢ်ဖိသၣ်ပှၢ်တဖၣ် တုၤလၢဖိဒံဖိသၣ် ဒ်အဝဲသ့ၣ်ကျဲးစၢး လၢတၢ်မၤလၤကပီၤနၤ လၢတၢ်ရဲၣ်တၢ်ကျဲၤတဘျီဘၣ်တဘျီအဃိဒီး ကစၢ်ကမၤလၢပှဲၤန့ၢ်က့ၤစ့ၢ်ကီးဘၣ်အတၢ်လိၣ်တမံၤဒီးကိးမံၤဒဲးစ့ၢ်ကီးတက့ၢ်. ပၢ်စီဆှံဧၢ, တၢ်ဘၣ်ထွဲလၢအတုၤအိၣ်လိာ်သး ဖိလံၤဒူၣ်ဖိထၢဖိ လၢအိၣ်လၢလီၢ်ဖဲအံၤကဝီၤဖဲတဖၣ်မ့ၢ်ဂ့ၤ, အိၣ်လၢပှၤထံပှၤကီၢ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဆူအတၢ်မၤ, ကဘၣ်ဘျုးဘၣ်ဖှိၣ်လၢယွၤဒီးတဘျီဃီ ကမၤလၤကပီၤအါထီၣ်ကစၢ်ယွၤဆူညါကသ့န့ၣ် သးကညီၤဒီးမၤစၢၤဘၣ်တက့ၢ်. ပၢ်စီဆှံယွၤဧၢ, ပဆှၢဘၣ်က့ၤစ့ၢ်ကီး လီၤဆီဒၣ်တၢ် တၢ်အိၣ်ဖှိၣ်ခိၣ်နၢ် လၢအလဲၤလၢညါအိၣ်လၢညါလၢတၢ်သုးတၢ်ကျဲၤတဖၣ်အံၤအဃိဒီး ပစံးဘျုးဘၣ်က့ၤအဝဲသ့ၣ်လၢအတၢ်ကျဲးစၢး လၢနလၤနကပီၤ နဘီမုၢ်တၢ်ဒိၣ်ထီၣ်အဂီၢ်လီၤ. ပၢ်စီဆှံယွၤဧၢ, လီၤဆီဒၣ်တၢ်ဖိလံၤတဂၤဒီးကိးဂၤဒဲး လၢပှၤထံပှၤကီၢ်မ့ၢ်ဂ့ၤ, လၢလီၢ်ကဝီၤပူၤမ့ၢ်ဂ့ၤ, လၢတၢ်လီၢ်အယံၤတဖၣ်မ့ၢ်ဂ့ၤ, ခဲလၢာ်ကမ့ၢ် တၢ်အိၣ်ဖှိၣ်အသွံၣ်ကျိၤလၢအဂ့ၤဝဲ, ဒီးဟ့ၣ်ထီၣ်က့ၤတၢ်မူတၢ်ဂဲၤ, တၢ်အိၣ်ဆူၣ်အိၣ်ချ့လၢတၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်တက့ၢ်. ပၢ်စီဆှံယွၤဧၢ, ပသးခုလၢပဝဲယွၤပှၤဂီၢ်မုၢ်တဖၣ်အံၤ ပဒိးန့ၢ်တၢ်ခွဲးတၢ်ယာ်ဒီး ပဟဲပာ်ဖှိၣ်ထီၣ်ပသးလၢမိၢ်တၢ်ဖိတဖု လၢတၢ်မၤလၤကပီၤက့ၤနၤအဂီၢ်လီၤ. အဃိသတးဒီးကစၢ်ဧၢ, ပၢက့ၤဆှၢက့ၤပတၢ်အိၣ်မူ ခါဆူညါ, ပကသ့ကလၢာ်ဘၣ်ယွၤတၢ်အဲၣ်အါထီၣ်ဒီး မူမၤလၤကပီၤအါထီၣ်ဘၣ်စ့ၢ်ကီးကစၢ်လၢပတၢ်အိၣ်မူကသ့န့ၣ် သးကညီၤမၤစၢၤဘၣ်တက့ၢ်. ဆိၣ်ဂ့ၤက့ၤဒူၣ်ဖိထၢဖိကိးဒူၣ်ကိးထၢဒဲး, ကအိၣ်ဆူၣ်ချ့ ပှဲၤဂံၢ်ပှဲၤဘါ, ဘၣ်ဘျုးဘၣ်ဖှိၣ်လၢတၢ်တိာ်ကျဲၤဖံးမၤခဲလၢာ်အပူၤန့ၣ် ကစၢ်ဧၢ, မၤလၢပှဲၤစ့ၢ်ကီးနဘၣ်တၢ်တိာ်ကျဲၤဒီး ဆိၣ်ဂ့ၤစ့ၢ်ကီးဘၣ်တက့ၢ်. ပၢ်စီဆှံယွၤဧၢ, ပဃ့တၢ်လၢနၤ, ပကွၢ်တၢ်ဆူနၤ, ပမ့ၢ်ပှၤဂံၢ်စၢ်ဘါစၢ်တဖၣ်လီၤ. ပျၢ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်ဒီး တူၢ်လိာ်ပတၢ်သးကညီၤနၤအံၤ ထဲလၢပကစၢ်ယ့ၣ်ၡူးခရံာ်အမံၤ, ပၢ်စီဆှံယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပဖုသရၣ်ဒိၣ် လၢဆှၢပှၤလၢတၢ်ထုကဖၣ်န့ၣ်လီၤ. တနံၤညါအံၤ ဒ်ပဃ့တ့ၢ်ကစၢ်အသိး, ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါဒီကတီၢ်ညါ, လဲၤသးဂ့ၤဂ့ၤဘၣ်ဘၣ်, တကးဒံးဘၣ်အမဲာ်ညါ, ပစံးဘျုးဘၣ်က့ၤ တနံၤညါအံၤ ပှၤလၢမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤ တဂၤလၢလီၢ်ကျဲသနၢၣ်ဒၣ်ဝဲ, ပမၤသရၣ်မုၣ်န့ၣ်ခီအံၤနီၤ ပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ပဖုလၢတၢ်ထုကဖၣ်လၢပှဲၤမ့ၢ်ဂ့ၤ, ပသရၣ်လၢတၢ်ထုကဖၣ်အိးထီၣ်မ့ၢ်ဂ့ၤ, တဂၤလၢလီၢ်ကျဲသနၢၣ်ဒၣ်ဃုာ်ဒီး ပှၤဂုၤဂၤသ့ၣ်တဖၣ်ခဲလၢာ် ပစံးဘျုးဘၣ်က့ၤသုဒိၣ်မး. လီၤဆီပစံးဘျုးဘၣ်က့ၤယွၤပှၤဂီၢ်မုၢ် လၢတနံၤညါအံၤလၢတၢ်လီၢ်စီဆှံပူၤသ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဝဲၢ်မိၢ်ပၢ်ဖံဖု လၢဘူၣ်သကိးဘါသကိးလၢကလံၤကျါ တဂၤဒီးကိးဒံနီၢ်ဂၤဒဲး တနံၤညါအံၤ ပထံၣ်လိာ်ဘၣ်ပသးလၢကစၢ်ယွၤအဂၢၢ်ပူၤဒ်မ့ၢ်တၢ်သးခုဖးဒိၣ်, ယနာ်သပှၢ်ကတၢၢ်လၢတနံၤညါအံၤ ပတက့ၤဘၣ်ကလီဘၣ်, ကစၢ်ကလုၢ်ကထါတၢ်မ့ၢ်တၢ်တီလၢတနံၤညါအံၤ ပနၢ်ဟူတ့ၢ်သ့ၣ်တဖၣ်န့ၣ် ကကဲထီၣ်က့ၤသးအတၢ်ဂံၢ်တၢ်ဘါလၢပတၢ်အိၣ်မူ ခါဆူညါလၢပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးဒ်မူကၢၢ်ပသရၣ်ဒိၣ်ဘိးဘၣ်သ့ၣ်ညါအသိးလီၤ. ပဝဲလၢအပျဲၢ်အဘီၣ်သ့ၣ်တဖၣ် တၢ်ဘူၣ်တၢ်ဘါဝံၤလီၢ်ခံန့ၣ် ပကနုာ်လီၤလၢဘူၣ်သ့ၣ်နီၣ်စီဆှံ, မ့ၢ်ဖိဒံဖိသၣ်သ့ၣ်တဖၣ်ဒုန့ၣ်ဒီး ကလဲၤဟံးန့ၢ် မုၢ်ဆါတၢ်အီၣ် လၢတၢ်သူၣ်ထီၣ်ဖီလာ်န့ၣ် မ့ၢ်ဝဲဒၣ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. အခဲအံၤမ့ၢ်လၢ တၢ်ရဲၣ်တၢ်ကျဲၤဂုၤဂၤတအိၣ်လၢၤဘၣ်အဃိန့ၣ်ဒီး ပဝဲ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ် ပျၢ်က့ၤတၢ်လၢထါသးဝံၣ် နီၣ်ဂံၢ် 300, ထါသးဝံၣ် နီၣ်ဂံၢ် 300 တဘၣ်ပျံၤဘၣ်, အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲး, မ့ၢ်ဝံၤဒီး ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်စၢ်ဒၣ်ဝဲ က့ၤက့ၤပှၤလၢတၢ်ဆိၣ်ဂ့ၤပလၢ်န့ၣ်လီၤ. ယွၤအဲၣ်ယၤတၢ်တပျံၤယဲဘၣ်, အိၣ်မူဒီးယၤထီဘိ, ကအံးကကွၢ်ကိးဒံကိးဒၤ, တဝံၤလီၤထူလီၤယိာ် ယတၢ်ဒဲးဘး မ့ၢ်ဒိၣ်မ့ၢ်အါ, ယသ့ၣ်ညါလံဘၣ်ဆၣ်, ယ့ၣ်ၡူးခရံာ်မၤပူၤယၤလံ, ဒီးပှ့ၤယၤလၢလရာ် တၢ်လၢယပျံၤ အိၣ်ဝဲတမံၤ, အန့ၣ်မ့ၢ်တၢ်ဒဲးဘး, ယမၤကနၣ် ယွၤလုၢ်ယွၤထါ, ဒီးအဲၣ်အီၤလၢယသး. မ်ယွၤဆိၣ်ဂ့ၤသု ဒီးအံးက့ၤကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်မဲာ်လၢသုလိၤ, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်န့ၣ်, ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်တၢ်အဲၣ်တၢ်ကွံ, သးစီဆှံအတၢ်ရ့လိာ်မၤမုာ်မၤစၢၤတၢ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ ကတုၤက့ၤ ဖိလံၤ လၢလီၤဆီဒၣ်တၢ်လၢ ကဲထီၣ်အပျဲၢ်အဘီၣ်ဒီးနုာ်လီၤဆူတၢ်အိၣ်ဖှိၣ်ပူၤယဲၢ်ဂၤ, ဒီးပဝဲယွၤပှၤဂီၢ်မုၢ်ဖိလံၤတၢ်အိၣ်ဖှိၣ်ဒူၣ်ဖိထၢကိးဒူၣ်ကိးထၢဒဲးအလိၤ, စးထီၣ်ခဲအံၤဒီးဆူညါအစိၤစိၤအဃၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤအဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘၣ်သုထီဘိ ယွၤအဘျုးအဖှိၣ်လီၤဘၣ်သုတက့ၢ်. အၤ တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး.